ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ, ဒီးတၢ်တဲတယုၢ်ဒုးဘၣ်ဃးဝဲဒၣ်လၢ ဘၣ်ဃးလၢဖုကီၢ်ဝ့ၤတဲဝဲ, ဖုကီၢ်ဝ့ၤဒီးကသံၣ်ပံကသံၣ်ကျၢၤအဂ့ၢ်အကျိၤလီၤနီၤ. အဃိန့ၣ်ဒုးဒီး မ့ၢ်ဘၣ်တဲန့ၣ်နီၤ ဒီပုၢ်ဒီဝဲၢ်လၢပှၤသီသီဖိလၢဟဲလီၤကနၣ်ဘၣ်စီၤဟ့ၣ် Karen Story တၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ, ဝံသးစူၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢ subscribe နီၤ, တကးဒံးဘၣ်န့ၣ် comment လီၤဝဲဒၣ်ဖဲတၢ်ခါလာ်န့ၣ် သုအဲၣ်ဒိးကနၣ်တၢ်လၢပျၢၤဒ်လဲၣ်တကလုာ်လဲၣ်နီၤ, comment လီၤ comment လီၤ ဒီပုၢ်ဝဲၢ်သ့ၣ်နီၤ. ဒီးတနံၤညါန့ၣ် အဲၣ်ဒိးဟဲတဲယိၤဘၣ်ဃးဒီပုၢ်ဒီဝဲၢ်လၢ အဝဲပှၤကသံၣ်ပံကသံၣ်ကျၢၤဖုတဂၤအဂ့ၢ်လီၤနီၤ. ဒီးအဃိန့ၣ်ဒုး ဘၣ်ဃးလၢဖုတဂၤဒုး အတၢ်လဲၤခီဖျိန့ၣ် ဖးအါညါအဃိန့ၣ်ဒုးနီၤ ဒီပုၢ်ဝဲၢ်သ့ၣ်နီၤ, ဝံသးစူၤကနၣ်ဘၣ်တုၤလၢအကတၢၢ်နီၤ. တၢ်တဲဝဲဒၣ်လၢညါကၢတဘျီနီၤ, လၢသဝီတဖျၢၣ်အပူၤန့ၣ်နီၤ, ဖဲန့ၣ်န့ၣ် တဲဝဲဒၣ် ပှၤဒီပုၢ်ဝဲၢ်ဝဲဒၣ် 12 ဂၤနၤ, ပိာ်ခွါလဲၤလဲၤဝဲန့ၣ် သဝီတဖျၢၣ်န့ၣ်အပူၤန့ၣ် ပှၤဒီပုၢ်ဝဲၢ်ပိာ်ခွါအါကတၢၢ်န့ၣ်မ့ၢ်ဒၣ် ဖုကီၢ်ဝ့ၤဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်လီၤနီၤ. မ့ၢ်ဘၣ်တဲန့ၣ် ပှၤဒီပုၢ်ဝဲၢ်သ့ၣ်တဖၣ်န့ၣ်ဒုးနီၤ, တဂၤဒီးတဂၤန့ၣ်ဒုး တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်န့ၣ် ပှၤ ဘၣ်ဃးလၢဖုကီၢ်ဝ့ၤန့ၣ် မ့ၢ်ဝဲဒၣ် ပှၤတဒါလီၤနီၤ. အကၠီသ့ၣ်တဖၣ် မ့ၢ်ဘၣ်တဲအကၠီသ့ၣ်တဖၣ်န့ၣ်ဒုးန့ၣ်နီၤ ပှၤဒီးဖိသၣ်ခွါလီၤလဲချုးချုးကီးဒံနီၢ်ဒဲး, ဖံးတၢ်မၤတၢ်န့ၣ်နီၤ ဖဲးဃုာ်ဖဲးသ့ၣ်ညါဒုး တဲဝဲဒၣ် မ့ၢ်ဘၣ်တဲလီၤဃုာ်ဒုး တမ့ၢ်ဃုာ်ဖိတဲဘၣ်, ဃုာ်ဖးလဲၢ်ကစၢၢ် မ့ၢ်ဘၣ်တဲကစၢၢ်ဒီပၤန့ၣ် ဖဲးလိာ်ဝဲဒၣ်ဒီပၤန့ၣ်လီၤ. ဒီးဖဲန့ၣ်န့ၣ် တဲဝဲဒၣ်ဘၣ်ဃးဝဲဒၣ်လၢဖုကီၢ်ဝ့ၤန့ၣ်နီၤ ကအိၣ်ဝဲဒၣ်ဖဲ 15 နံၣ် 16 နံၣ်အရွဲၣ်န့ၣ်နီၤ, အဝဲန့ၣ်ဘၣ်တနံၤန့ၣ် ကွၢ်ထီၣ်အကၠီသ့ၣ်တဖၣ်န့ၣ်အမဲာ်န့ၣ် တဲဝဲဒၣ်ဒ်နီၤ, ကၠီဧၢနီၤ, ပှၤ မ့မ့ၢ်ယၤဒုး ယအဲၣ်ဒိးဟးလိာ်ကွဲနၤ, သုဝဲသ့ၣ်ဒုး သုဖံးတၢ်မၤတၢ်ဒုးဘၣ်ဂီၢ်လီၤ. ဒီးဒ့ဖိတဒါန့ၣ် နါအိၣ်သုကိးဒံနီၢ်ဒဲးလီၤ. အဃိန့ၣ်န့ၣ် ပှၤဒ့ဖိတဒါဒုး အဲၣ်ဒိးဟးလိာ်ကွဲ မ့ၢ်သုကအဲၣ်ဧါနၤ. ပှၤကၠီသ့ၣ်တဖၣ်န့ၣ် တဲအီၤဒီး ပုၢ်ဒါဒီး အဝဲကီၢ်ဝ့ၤဧၢ, နမ့ၢ်အဲၣ်ဒိးလဲၤဖဲလဲၣ်ဖဲလဲၣ်ဒီး နလဲၤသ့လီၤမးလဲၣ်နၤ. မ့ၢ်လဲၤန့ၣ် လဲၤကီးလၢတၢ်လီၢ်တၢ်ကျဲဒ်သိးလၢ အဘူးကီၢ်တစဲး တဘၣ်ဟးကီညီယံၤယံၤဒံးတဂ့ၤ, ဒ်သိးနသး ဒ်သိး တမ့ၢ်ကီးလၢနညါပှၢ်ဒံးဘၣ်. အဃိန့ၣ် နလိၣ်ဘီဘိထီၣ်ယၤန့ၣ်န့ၣ် နထ့သူၣ်နထ့သးတန့ၢ်ဘၣ် ခဲကၢန့ၣ် ဖဲန့ၣ်ဘျီန့ၣ်နီၤ ပှၤ ဖုကီၢ်ဝ့ၤန့ၣ်န့ၣ် လၢအဒီပုၢ်ဝဲၢ်ကျါန့ၣ်နီၤ, အပၢ်နာ်က့သးပှၢ်တကဲလၢၤဘၣ်လံနၤ. တဘျီန့ၣ် ဖုကီၢ်ဝ့ၤန့ၣ် က့ၤဝဲဒၣ်ဆူအပၢ်အိၣ်န့ၣ် တဲဝဲဒၣ်ဒ်ပၢ်ဧၢ, ယကၠီသ့ၣ်တဖၣ်န့ၣ်ဒုး အဲၣ်ဝဲဒၣ်လၢယကဟးလိာ်ကွဲလီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်ဒ်နၤ, ပုၢ်ဒါမ့ၢ်ဟးလိာ်ကွဲန့ၣ် ဟးဝဲဒၣ်ဝဲ တဘၣ်နီတမံၤဘၣ်. ပအိၣ်တ့ၢ်လၢလီၢ်ခံန့ၣ် ပဖံးတၢ်ပမၤတၢ်န့ၣ် ပလုၢ်အီၣ်ပမိၢ်ပပၢ်သးပှၢ်ခံဂၤန့ၣ် တၢ်ကိၢ်တၢ်ဂီၤတအိၣ်ဘၣ်. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုကီၢ်ဝ့ၤအပၢ်န့ၣ် တဲဝဲဖိဒါဧၢ, မ့ၢ်နကလဲၤတယူၤဖံးဘၣ်ဖဲလဲၣ်နၤအံၤ, နကလဲၤဖဲလဲၣ်ဘၣ်တဲ. ပှၤဘၣ်ဃးလၢဖုကီၢ်ဝ့ၤန့ၣ်နီၤ, မ့ၢ်ဖိသၣ်တဂၤလၢ မ့ၢ်ပှၤသးစၢ်တဂၤလၢဒိၣ်ထီၣ်ဖဲန့ၣ်ခါန့ၣ်နီၤ, ပှၤမ့ၢ်ပှၤတဂၤလၢပ့ၣ်လံၤက့နၤ. အဃိန့ၣ်နီၤ အပၢ်န့ၣ် ကွၢ်ဟုၣ်ဝဲဒၣ်ဃဲဃဲ ပှၤဒီပုၢ်ဝဲၢ်ပိာ်ခွါ 12 ဂၤကျါဒီး ပှၤလၢအလီၤဆီဒီးအိၣ်ဝဲဒၣ်ဖဲ ယဖိတဒါတဂၤအံၤလီၤနၤ. အဃိန့ၣ်ဒုးဒီးပှၤတဂၤအံၤဒုး ကွၢ်ဒုးလီၤဆီနၤ. ဒီးဘၣ်တဲဖုကီၢ်ဝ့ၤန့ၣ်နီၤ, အဝဲဒၣ်န့ၣ် အသရၣ်အိၣ်တဂၤက့ၤ. အသရၣ်တဂၤန့ၣ်န့ၣ် ဆိကမိၣ်ဝဲနၤ လီၤဖးဒီးဝဲန့ၣ် န့ၢ်ဝဲဒၣ် 12 နံၣ် 13 နံၣ်ယဲလံနၤ. မ့ၢ်ဆိကမိၣ်ဝဲမ့ၢ်အိၣ်ဒံးဧါ တအိၣ်လၢၤဘၣ်နၤ. ဖဲလီၤန့ၣ် ဖုကီၢ်ဝ့ၤန့ၣ်နီၤ, အဝဲဒၣ်န့ၣ်ကွၢ်ဒီးအပၢ်မဲာ်န့ၣ် ပၢ်ဧၢ, ယကဟးလီၤနမ့ၢ်အဲၣ်ဒုး ယကဟးလိာ်ကွဲနီၤ. ဖဲန့ၣ် ဖုကီၢ်ဝ့ၤအပၢ်န့ၣ် တဲဝဲဒၣ် ဖိဒါ, တဘၣ်ဟးဒံးတဂ့ၤ ပၢ်တဲ, ပၢ်ကလဲၤယနၤလၢပၢ်သရၣ်တဂၤအအိၣ်နီၤ. အဃိန့ၣ်ဒုး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပၢ်ကလဲၤယနၤလၢပၢ်သရၣ်တဂၤအအိၣ်နီၤ. မ့ၢ်အအိၣ်မူဒံးဧါ တအိၣ်မူလၢၤဘၣ် ဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကပီၢ်လိာ်သးခံဒီဖိပၢ်ခံဂၤလီၤ ဖိဒါ ပကလဲၤလီၤနၤ. ဖဲလီၤန့ၣ် ဖုကီၢ်ဝ့ၤန့ၣ် ပိာ်ထီၣ်ပၢ်ခံလီၤ တဲဝဲ. လဲၤထီၣ်ကစၢၢ် ထီၣ်မးကစၢၢ်န့ၣ် ထီၣ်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 ဘၣ်တလူၤ လီၤကစၢၢ်ထီၣ်နၤ, လီၤကစၢၢ်န့ၣ် လီၤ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 ထီၣ်တုၤလၢတၢ်တြီတတြီ, ပှၤလဲၤဘျီန့ၣ်နီၤ တဲဝဲဒၣ်ကျဲတဘိန့ၣ် ဒ်လဲၤဘျီန့ၣ် ဒ်ပျီထီၣ်လီၤနၤ. လဲၤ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 တုၤဝဲဒၣ်လၢသဝီဖိတဖျၢၣ်နၤ. သဝီဖိတဖျၢၣ်န့ၣ်ဒုး တမ့ၢ်ကီးလၢဟံၣ်အိၣ်အါဖျၢၣ်ဘၣ် ဟံၣ်ကအိၣ်လွံၢ်ဖျၢၣ်တဲဝဲ. အဝဲ သဝီဖိၣ်ဃဲဖိတဖျၢၣ်န့ၣ် အိၣ်လၢကစၢၢ်ခံကလိကျါန့ၣ်. ဖဲန့ၣ်ဘျီန့ၣ်နီၤ တဲဝဲဒၣ်ဖုကီၢ်ဝ့ၤအပၢ်န့ၣ် လဲၤကၠီတုၤဖဲန့ၣ်ဘျီန့ၣ် ဖုကီၢ်ဝ့ၤအပၢ်န့ၣ် လဲၤထီၣ်လၢပှၤဟံၣ်ပူၤလီၤန့ၣ် ကးသံကွၢ်ဝဲနီၤ. မ့ၢ်ယသရၣ်ဖးဒိၣ်ဖဲဟံၣ်ပူၤဒံးဧါ, မ့ၢ်အအိၣ်မူဒံးဧါနီၤ. ဖဲန့ၣ်ဘျီဒီး အဖိဘၣ်တဲလၢဖုဖးဒိၣ်တဂၤ ဖုသရၣ်ဖးဒိၣ်တဂၤန့ၣ် အဖိအလံၤသ့ၣ်တဖၣ်န့ၣ် တဲဝဲဒီး, ဒီးဖါတံၢ်ဒီးဖုဧၢနၤ, သ့ၣ်ညါနသရၣ်ဖးဒိၣ်မတၤလဲၣ်. အါ ဖုဝၣ်မီန့ၣ်မၢ်, ဖုဝၣ်မီ, သရၣ်ဖးဒိၣ်ဖုဝၣ်မီန့ၣ်မၢ်နၤ. အၢ ဒီးဖုသရၣ်ဖးဒိၣ်ဖုဝၣ်မီဒီး အိၣ်မးလၢဟံၣ်ပူၤန့ၣ် ဟးဝဲတပ့ၢ်လၢၤဘၣ်, ဖါတံၢ်ဧၢ, ဖုဧၢ. ဖဲဘျီန့ၣ်နီၤ ပှၤဖုကီၢ်ဝ့ၤအပၢ်န့ၣ် ကွဲးထီၣ်ဖိတဒါန့ၣ် ဖိဒါဧၢ, ပလဲၤထီၣ်ဟီတဲဝဲ, လဲၤထီၣ်လၢဖုအိၣ်န့ၣ်, ပှၤလဲၤထီၣ်တုၤဘျီနီၤ ထံၣ်လိာ်သးခံဂၤန့ၣ် ဒီပျဲၢ်ဒီသရၣ်လီၤလၢညါကၢန့ၣ် တဲနံၤတဲအ့ၣ်လိာ်သးတၢ် တဲဝဲဒၣ်. ဒီးဖဲန့ၣ်ဘျီန့ၣ် ဖုကီၢ်ဝ့ၤအပၢ်န့ၣ် တဲဝဲဒၣ် အါ သရၣ်ဖးဒိၣ်ဖုဝၣ်မီဧၢ, သရၣ်ဖးဒိၣ်ဧၢ, ပှၤမ့မ့ၢ်လၢနၤဒီးယၤဒီး ပတထံၣ်ဘၣ်လိာ်သးဘၣ်ဖးယံာ်လၢနီၤ, ဖဲပထံၣ်ဘၣ်လိာ်သးကိၤခါန့ၣ်ဒုး ယဖိဒံးလီၤနွံဂၤလီၤနၤ. ဘၣ်ဆၣ်နာ်က့ဝဲဒၣ်ဖဲအနံၣ် 10 ဘျဲၣ်ဝံၤအလီၢ်ခံန့ၣ်ဒုး ယဖိအါထီၣ်ဒံးတဘျုးဂၤညါ. ဒီးယဖိန့ၣ်နီၤ ခဲလၢာ်ခဲဆ့န့ၣ် အိၣ်ဝဲဒၣ် 12 ဂၤနီၤ. အါ ဘၣ်တဲဖုဝၣ်မီတဲဝဲဒၣ် အါ ဒိၣ်ဖိသကိးဖိဧၢ ခွါဧၢနၤ, ပှၤ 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 နတၢ်န့ၣ်ဒုးဖးဆူၣ်ညါယ့ၢ်မး 12 ဂၤဒုးတမ့ၢ်တၢ်ယိယိဖိဘၣ်. ဖဲန့ၣ်ဘျီန့ၣ်နီၤ ခံဂၤန့ၣ်ထံၣ်လိာ်သးန့ၣ် သူၣ်ခုသးခုတဲသကိးတၢ်ပှီၢ်ပှီၢ်န့ၣ်နီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်န့ၣ် ဖုကီၢ်ဝ့ၤအပၢ်န့ၣ် တဲဝဲဒၣ်ဒ်အံၤနီၤ သရၣ်ဧၢနီၤ, ဘၣ်ဃးလၢယဖိခွါယဖိတဒါတဂၤအံၤန့ၣ်နီၤ ယကွၢ်လီၤဆီဒိၣ်မးလၢအဒီပုၢ်ဒီဝဲၢ်အကျါန့ၣ်, အဃိန့ၣ်န့ၣ်နီၤ မ့ၢ်ဘၣ်တဲန့ၣ် ဟဲဆှၢဆူနအိၣ်န့ၣ်လီၤနီၤ. နကကွၢ်န့ၢ်ကွၢ်စးယီကီၢ်ယၤတထံၣ်နီၤ, မ့ၢ်အကကြၢးဂီၤဒီးတၢ်တမံၤမံၤဧါလၢနအိၣ်န့ၣ်, အဃိန့ၣ်ဒီး နဟဲနကွၢ်န့ၢ်စၢၤကွၢ်ယၤ, နစးထီၣ်ကွၢ်စၢၤန့ၢ်ကွၢ်ယၤတထံၣ်နၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ ဖုဝၣ်မီန့ၣ်န့ၣ်, ပှၤတဲဝဲဒၣ်လံၤဖိဧၢ, ခဲမုၢ်ဆ့ၣ်မဟါဖုတဲ, တၢ်တဟါဒုးသုဟဲတုၤဒီးသုအိၣ်ဘှံးအိၣ်သါန့ၣ် နပၢ်နာ်က့သူၣ်ပှၢ်သးပှၢ်ယဲၢ်လံအဃိန့ၣ်ဒီး အိၣ်ဘှံးအိၣ်သါ, ခဲမုၢ်ဆ့ၣ်မးပကကွၢ်ဝဲနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တၢ်လၢဖုကီၢ်ဝ့ၤတဂၤန့ၣ်န့ၣ် ပှၤအဝဲနာ်က့န့ၣ်နီၤ မ့ၢ်ဘၣ်တဲန့ၣ် လဲၤတုၤဖဲန့ၣ်ဘျီန့ၣ် အိၣ်ဃိတသ့ဘၣ်နၤ, စံၣ်ထီထီစံၣ်လီၤလီၤ လဲၤဒၢၣ်ထံလဲၤဒၢၣ်နိလဲၤ ပှၤအိၣ်ဝးလီၤလၢထံကျိပူၤန့ၣ် ပီၢ်ထံပီၢ်နိဟးဟုးအီၣ်ဒီးပှၤ, ပှၤတဲဝဲဒၣ်ထံလၢ ကစၢၢ်ခံကလိကျါန့ၣ်နီၤ ပှၤညၣ်ပျၢ်ဖိဧါ ညၣ်မတၤဒ်လဲၣ်န့ၣ် ပှၤအိၣ်ကလၢ်နၤ. ဒီးညၣ်ပျၢ်ဒ်န့ၣ် ပှၤတဲဝဲဒၣ် အိၣ်အါကတၢၢ်န့ၣ်ညၣ်ပျၢ်လီၤ. အဃိန့ၣ်ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, တၢ်လၢဖုကီၢ်ဝ့ၤန့ၣ် ဟဲက့ၤကၠီညၣ်ပျၢ်ဖိမတၤဖိ ဟဲက့ၤဖီထီၣ်အီၣ်ပှၢ်ကါထီၣ်နီၤ ကါထီၣ်ဖီထီၣ်နီၤဒီးဖီထီၣ်နၤ. ပအိၣ်သကိးတဲသကိးတဲနံၤတဲအ့ၣ်တၢ်ဘှၢဘှၢ မုၢ်ဆ့ၣ်ထီၣ်သီတနံၤဘျီန့ၣ် မ့ၢ်ဘၣ်တဲန့ၣ်နီၤ ဖုကီၢ်ဝ့ၤအပၢ်န့ၣ် ကွၢ်လီၤဝဲဒၣ်ဖုဝၣ်မီန့ၣ် တဲဝဲ ဖုသရၣ်ဖးဒိၣ်ဧၢ, နကွၢ်ဝဲနလံၤဖိတဂၤထံၣ်, မ့ၢ်ကမၤသးဒ်လဲၣ်နီၤ. ဖဲန့ၣ်ဘျီန့ၣ် ဖုဝၣ်မီန့ၣ်နီၤ ကွၢ်လီၤဝဲဒၣ်ဖုကီၢ်ဝ့ၤန့ၣ် စးထီၣ်လၢဖုကီၢ်ဝ့ၤအခိၣ်အစုအခီၣ်အမိၢ်ပှၢ်န့ၣ်နီၤ, ကွၢ်ဝဲ, ကွၢ်ဝဲဃဲဃဲန့ၣ် သ့ၣ်ညါဝဲလီၤ တဲဝဲပှၤန့ၣ်. ဖဲန့ၣ်ဘျီဒီးတဲဝဲဒၣ်ဒ်နၤ လံၤဖိတဂၤဒုး တစိဘၣ်နၤ, ပှၤအံၤဒုးမ့ၢ်ဒိၣ်ထီၣ်ဒုး ပှၤအံၤဒုးမ့ၢ်ကဒိးဝဲ, ပှၤအံၤဒုးမ့ၢ်ဒိၣ်ထီၣ်ဒုးကဘၣ်ဂီၤလီၤ. ပှၤဖဲန့ၣ်ဖုကီၢ်ဝ့ၤအပၢ်န့ၣ် နံၤထီၣ်မိၢ်လံ, မိၢ်လံ. ဖဲဘျီန့ၣ်နီၤ တၢ်တဲဝဲဒၣ်လၢဖုကီၢ်ဝ့ၤန့ၣ် တဲဝဲဒၣ်ဒီးသရၣ်ဧၢ နတၢ်အံၤနကမၤဒ်လဲၣ်နၤ, ဒီးလိၣ်ဘၣ်န့ၢ်ကီးနလံၤဖိတၢ်တမံၤ, မ့ၢ်သ့မ့ၢ်ညီန့ၣ် ပှၤဖဲန့ၣ်နီၤ ဖုဝၣ်မီတဲဝဲဒၣ်, အါ သကိးဖိဧၢနီၤ, လိၣ်ဘၣ်တၢ်တမံၤဘၣ်ဆၣ်နာ်က့ဒုး နစ့တပီၢ်ဧါနီၤ, နစ့တပီၢ်န့ၣ်. ပှၤဖဲဘျီန့ၣ် ဖုကီၢ်ဝ့ၤတဲဝဲဒၣ်ဒုး စ့ဒုးပၢ်တပီၢ်နၤ, စ့တပီၢ်ဒုးလၢဖိသၣ်ခွါခါယံာ်လံနၤ, ဒီးဖိလံၤအဂၤပှဲၤန့ၣ်န့ၣ်နီၤ, ကဟ့ၣ်လီၤန့ၣ်သးတတိၢ်နီတဂၤဘၣ် စ့အိၣ်တပီၢ်လီၤ. အဃိန့ၣ်ဒုးဒီး မ့ၢ်ဘၣ်တဲဒီး မ့ၢ်ဘၣ်ဟ့ၣ်လီၤယဖိတဒါ ကီၢ်ဝ့ၤဒုးယဟ့ၣ်လီၤကဲလီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုဝၣ်မီန့ၣ် တဲဝဲဒၣ်အၢ နစ့တပီၢ်မ့ၢ်န့ၣ် ဟဲပာ်လီၤဖဲအံၤနီၤ. အဃိန့ၣ်ဒီး ဘၣ်ဃးလၢဃိးသၣ်မတၤသၣ် ဘၣ်ဃးလၢမ့ၤတီၤဖိ လုၢ်ဖိနဲဖိ ဘၣ်ဃးလၢတၢ်ဂုၤတၢ်ဂၤတရၢၢ်န့ၣ်ဒုးတလိၣ်ဘၣ်. လံၤဖိပှီၤဖိ ဖိလံၤဖဲတကျးမၤဝဲသ့လီၤ. ဖဲန့ၣ်ဘျီန့ၣ်နီၤ ဖုဝၣ်မီန့ၣ် ဖျဲလီၤဖိလံၤသ့ၣ်တဖၣ်န့ၣ်ဒီး ဖုကီၢ်ဝ့ၤန့ၣ် ဝၣ်လီၤလၢပှၤကျါန့ၣ်နီၤ ထီၣ်ဃိးသၣ်ဟဲက့ၤလီၤကၠီမတၤဒုးတီထီၣ်တၢ် မၤမူနီၢ်က့လီၤ တဲဝဲ. စးထီၣ်ဖဲန့ၣ်ဘျီဒုးန့ၣ် မ့ၢ်ဘၣ်တဲလၢဖုဝၣ်မီန့ၣ်နီၤ ပှၤမၢဝဲဒၣ်ဖုကီၢ်ဝ့ၤန့ၣ်န့ၣ် တဲဝဲဒၣ်ဖဲန့ၣ်တသီထီၣ်ပူၤန့ၣ်နီၤ တဘၣ်အီၣ်တၢ်အီတၢ်တဂ့ၤနီၤ အိၣ်ဘှံးအိၣ်သါတဲဝဲ. ဖဲလီၤန့ၣ် ဖုဝၣ်မီန့ၣ်နီၤ ဝၣ်ထီၣ်လၢတၢ်ကပၤန့ၣ် တဲဝဲဒၣ် လဲၤထီၣ်လၢတၢ်ကပၤဘျီန့ၣ်နီၤ ဖု ဝၣ်မီန့ၣ် ဆဲးလီၤညါတဲဝဲဒၣ် ဘီတဘ့ၣ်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  ဘီရၢၣ်န့ၣ်န့ၣ် ပှၤကနၣ်အ့ၣ်ဝါဆှံကနၤန့ၣ် နးဖးထီနာ်က့သ့ၣ်န့ၣ် ပှၤရဲၣ်လီၤဝဲန့ၣ်တရိန့ၣ် ဒီးနကွၢ်ဃီၤလၢတၢ်ကပၤန့ၣ်နီၤ, ပှၤထံချီန့ၣ် ချီထီၣ်ညါထံချီန့ၣ် လၢကလးညီ ခြီ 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 ခြီန့ၣ်, ဝဲ တဘျီညါဒုဒုတဲဝဲဒၣ် ဖုကိးဝ့ၤကွၢ်ဃီၤတဘျီဒု တၢ်ခါဒု ညီဝဲလဲၣ်နၤ, ဖုကိးဝ့ၤကွၢ်ဃီၤထံကီၢ်န့ၣ် ဖုကိးဝ့ၤကၠီၣ်ထံသးဒၣ်ရဲၣ်လီၤ. ဖဲန့ၣ်န့ၣ်နီၤ ဖုဝၣ်မီန့ၣ်တဲဝဲဒၣ် အၢ လံၤဖိ မ့ၢ်ကန့ၣ်ဒုလဲၤဃီၤလဲၤဆ့ၣ်နီၤနီၤ. ဖဲန့ၣ်န့ၣ် ဖုကိးဝ့ၤန့ၣ် လၢတၢ်ပျံၤတၢ်ဖုးပူၤန့ၣ် လဲၤဆ့ၣ်နီၤဝဲတဘူၣ်ဘၣ်နၤ. အါတဲဖုဆ့ၣ်နီၤဘူၣ်ဘၣ်, ဟၢ ဟၢ. ဖဲန့ၣ်တကၠိၢ်ဖိန့ၣ်နီၤ, ဘၣ်ဃးလၢဖုဝၣ်မီန့ၣ် လဲၤဒဲးန့ၢ်ဝဲဒၣ်, တၢ်တဲဝဲဒၣ်လဲၤဒဲးန့ၢ်လၢချုၣ်လၢ်န့ၣ်, လၢချုၣ်လၢ်န့ၣ် လဲၤဒဲးန့ၢ်လၢချုၣ်လၢ်လီၤ ကးဘၢလီၤဝဲဒၣ် ဘၣ်ဃးလၢနးသ့ၣ်တဖၣ်, ဒ်သိးဘီသ့ၣ်တဖၣ်န့ၣ်အခိၣ်န့ၣ် တၢ်ခိၣ်ကၠူရၢၢ်န့ၣ်အခိၣ်န့ၣ် ပ့ၤကးဘၢလီၤဝဲဒ်သိးလၢ တဲဝဲဒၣ်ဖုကိးဝ့ၤတထံၣ်ဘၣ်အဂီၢ်န့ၣ်, ဖဲန့ၣ်ဝံၤလီၤဒီးကးဘၢလီၤဝံၤလီၤ ဖုကိးဝ့ၤန့ၣ်လဲၤထီၣ်လီၤ. ထီၣ်ဆ့ၣ်နီၤဘျီန့ၣ်နီၤ ပှၤတဘျီန့ၣ်ဒု တဲဝဲဒၣ်ဖဲန့ၣ်နီၤ, ဖုဝၣ်မီန့ၣ် ထုးထီၣ်ဒီးတၢ်ဆဲး, အတၢ်ဆဲးသ့ၣ်တဖၣ်န့ၣ်နီၤ, ဆဲးလီၤတဝဲ, ဆဲးန့ၢ်ဝဲဒၣ်ဖုကိးဝ့ၤချၢဃံန့ၣ်နီၤ, ဆဲး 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 ဆဲးန့ၢ်ဝဲခိၣ်သၣ် ဆဲးန့ၢ်ဝဲ မဲာ်သၣ်ချံတဘျံးခါလၢ် ဆဲးဝဲနၤဒ့ခံဂၤကိာ်ပူၤဧါ အပျ့ၤဧါ ကိာ်ပူၤဧါ ချၢဃံဧါ ခီၣ်ဒ့ဧါ တဲဝဲ တံၢ်လၢ် ဆဲးဝဲန့ၢ်ဝဲလၢကၠီၣ်, ပှၤစးထီၣ်ဖဲန့ၣ်ဘျီန့ၣ်န့ၣ် ဖုဝၣ်မီန့ၣ် စးထီၣ်အူလီၤဝဲဒၣ်တၢ်ဒ်သိး အတၢ်အူတၢ်ပီတၢ်ရိးထီၣ်တၢ်သ့ၣ်တဖၣ်န့ၣ်နီၤ ပဒိးတၢ်ဖးညါန့ၣ် တဲဝဲဒၣ်, ဒီးမုၢ်ထူၣ်ဒီနံၤန့ၣ် ပှၤနကနၣ်ပျၢ်န့ၣ် တၢ်တဟါန့ၣ်ဒုးမုၢ်ဟါလီၤညါန့ၣ်, တုၤလၢမုၢ်ဟါလီၤန့ၣ်နီၤ ထံချီတချီန့ၣ်ဒုး ကလါညါန့ၣ် ခြီခြီခြီဘိၣ်ကလီၤသ့ညါနၤ ဖဲလီၤန့ၣ်နီၤ ဖုဝၣ်မီကၠီထီၣ်ထံချီတချီန့ၣ် ဒုးဘိၣ်ကလီၤသ့တချီန့ၣ် လူလီၤဝဲဒၣ်လၢ တဲဝဲဒၣ်ဖုကိးဝ့ၤအချၢဃံန့ၣ်, ပှၤဖုကိးဝ့ၤဒုး ဒွးဒုး တဘျီညါဒုးလီၤလိာ်လၢာ်လံဧါသ့, ဘ့ၣ်ကုဘ့ၣ်ဖိကုဖိလီၤတဘျီလၢာ်လံဧါသ့နၤ, ဖုဝၣ်မီန့ၣ် လူလီၤဝဲဒၣ်ဖြးဝဲဒၣ်လၢ တဲဝဲဒၣ်ဖုဝၣ်မီချၢဃံန့ၣ် ဟူကနၤန့ၣ်, ဖုဝၣ်မီန့ၣ်နီၤ တူၢ်ဘၣ်ဒ်သိး အၢ တဘၣ်နီတမံၤဘၣ်နၤ တကးဒံးဘၣ်နာ်က့, တဲဝဲဒၣ်ဖဲန့ၣ်န့ၣ်နီၤ, ဖုဝၣ်မီန့ၣ် ထုးဒီးနးသ့ၣ်တဖၣ်န့ၣ်နီၤ, ကျီဝဲဒၣ်ဖုကိးဝ့ၤချၢဃံန့ၣ် ကျီညါသီၣ်ဖုဖုန့ၣ် တဘၣ်နီတမံၤဘၣ်နၤ, ဖဲန့ၣ်ဘျီန့ၣ်နီၤ ဘၣ်တဲန့ၣ် ဆဲးဝဲဒၣ်သးနါပှၢ်န့ၣ်, ဆဲးဝဲလၢအခိၣ်ကၠူဘၣ်န့ၣ် ဆဲး ဆဲး ဆဲးချၢဃံ ဆဲးကပၤ ဆဲးတနုာ်ဘၣ်နၤ, စးထီၣ်ဖဲန့ၣ်ဘျီန့ၣ် ဖုကိးဝ့ၤန့ၣ်ဒုး ပှၤတဘျီန့ၣ် ပလၢာ်လိာ်သးဒုး ပှၤ သရၣ်တဂၤဒုးထံဆးလီၤမးလဲၣ် ဖုကိးဝ့ၤန့ၣ်နီၤ တဘျီန့ၣ် စးထီၣ်စံးဘျုးစံးဖှိၣ်ဝဲဒၣ် ဖုသရၣ်ဖးဒိၣ်ဖုဝၣ်မီန့ၣ်လီၤ. စံးဘျုးစံးဖှိၣ်ဝဲဝံၤဘျီန့ၣ် ပှၤမ့ၢ်ဘၣ်တဲလၢ ဖုကိးဝ့ၤအပၢ်နာ်က့နီၤ သူၣ်ခုသးခုဝဲဒၣ်လီၤနၤ. ဒီးမ့ၢ်ဘၣ်တဲနီၤ စံးဘျုးစံးဖှိၣ်ဝဲဒၣ်ဖုဝၣ်မီန့ၣ်ဘျီန့ၣ် တဂၤဒီးတဂၤန့ၣ် ဒုးတဲလီၤက့ၤသးလံ. ဖုကိးဝ့ၤအပၢ်န့ၣ် ကွၢ်ဒီးဖုဝၣ်မီမဲာ်တဲဝဲဒၣ် သရၣ်ဖးဒိၣ်ဧၢ ဝဲဒုး နၤဒီးယၤဒုးတယံာ်လၢၤဘၣ်နၤ. မ့ၢ်နၤဒီးယၤဒုးသးပှၢ်ထီၣ်နမီၢ်အံၤဘျီဒီး ဟဲအိၣ်ကိးလီၤသးတတုၤလၢၤဘၣ်. ဒီးဘၣ်ဆၣ်နာ်က့ဒုး တဘၣ်ဆိကမိၣ်နီတမံၤတဂ့ၤနီၤ. ဒီးတဂၤဒီးတဂၤန့ၣ်ဒုး သူၣ်အိၣ်သးအိၣ်လိာ်သး သ့ၣ်နီၣ်လိာ်သး ဘၣ်ဆၣ်ဒုး ပဟဲအိၣ်ကိးလီၤသးတတုၤလၢၤဘၣ်နီၤ. ဖဲဘျီန့ၣ်နီၤ ဖုဝၣ်မီန့ၣ်တဲဝဲဒၣ် အၢ မ့ၢ်ကန့ၣ်န့ၣ် တဘၣ်နီတမံၤဘၣ်. ပသူၣ်ပှၢ်သးပှၢ်ဘျီဒီး ပအိၣ်လၢသူၣ်ပှၢ်သးပှၢ်လီၢ်လီၤ လၢအိၣ်ကိးလီၤသးတတုၤဘၣ် ဘၣ်ဆၣ်နာ်က့ဒုး တဘၣ်နီတမံၤဘၣ်နီၤ. ဒီးစးထီၣ်ဖဲန့ၣ်ဘျီန့ၣ် တဲဝဲဒၣ် ဖုကိးဝ့ၤအပၢ်န့ၣ် ဟဲက့ၤဒီးဖုကိးဝ့ၤန့ၣ် ဟဲက့ၤဝဲဒၣ် ဟဲက့ၤ ဟဲက့ၤ ဟဲက့ၤထီၣ်ကစၢၢ်လီၤကလိ ဟဲက့ၤဝဲဒၣ်တုၤလၢ အဟံၣ်အဃီအတၢ်လီၢ်အတၢ်ကျဲတဘျီညါန့ၣ်ဒုး မ့ၢ်ဘၣ်တဲန့ၣ်နီၤ တၢ်လၢဖုကိးဝ့ၤတဂၤန့ၣ် တုၤမ့ၢ်လၢအဝဲသ့ၣ်ညါလိာ်သးလၢန့ၢ်ဘၣ်တၢ်ဂ့ၤတၢ်ဝါန့ၣ်ဝံၤဘျီန့ၣ် ဟဲက့ၤလၢအပုၢ်ဝဲၢ်ကျါန့ၣ်နီၤ တတဲယပုၢ်ဝဲၢ်တၢ်နီတမံၤဘၣ်နီၤ. ပှၤ မ့ၢ်ဘၣ်တဲဘၣ်တနံၤန့ၣ်နီၤ ဖဲန့ၣ်ကၠိဒုးမုၣ်ကနီၤဖိသၣ်ခွါ 30 နာ်က့အိၣ်ဒံးနၤ. ပှၤ သဝီတဖျၢၣ်တဖျၢၣ်န့ၣ်နီၤ လၢဂီၤခီပှၤမ့ၢ်ဘၣ်လဲၤထိၣ်ဃုာ်ထိၣ်ဘုန့ၣ်နီၤ ဂီၤခီဂီၤဂီၤန့ၣ် တဲဝဲဒၣ်ပှၤအူထီၣ်ကွဲၤအူထီၣ်ဖီတဂၤဒီးတဂၤန့ၣ်န့ၣ် ပှၤ မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်နီၤ ပှၤဆ့မိၢ်ဝါဆ့ဖးပျိၢ်ဂီၤန့ၣ် ပိာ်လိာ်သးခံန့ၣ် ဒီဂီၤ ဒီဂီၤပှၤလဲၤဖဲးဃုာ်ထိၣ်ဃုာ်န့ၣ် ဒီးမုၣ်ကနီၤဖိသ့ၣ်တဖၣ်န့ၣ် လဲၤဘှဲၣ်ဃုာ်ဘှဲၣ်ဘုဘှဲၣ်ဃုာ် တဲဝဲဒၣ်ဒီဒူၣ်ပိာ်လိာ်သးခံန့ၣ် ပိာ်ပိာ်နီၤ. မ့ၢ်ဘၣ်တဲလၢတဲဝဲဒၣ်လၢဖုကိးဝ့ၤန့ၣ်နီၤ အဝဲဒၣ်န့ၣ်ဒုးတၢ်တနံၤညါန့ၣ် လဲၤထိၣ်ဃုာ်ဘှဲၣ်ဃုာ်နာ်က့သ့ၣ်န့ၣ်နီၤ ပှၤ ဝါလီၤပှၤဒီဒူၣ်ဒီထၢန့ၣ် တၢ်ဘၣ်နမုာ်ဘၣ်နၤ လဲၤလီၤလၢပှၤဖီတၢ်ကျါလၢဃုာ်ပူၤန့ၣ် ပှၤထိၣ်ဃုာ်ဘှဲၣ်ဘှဲၣ်ပှၤဝဲဒၣ်ဒီး ပှၤထိၣ်ဃုာ်ပှီၢ်ပှီၢ်အဝဲဒၣ်န့ၣ်န့ၣ် ဝၣ်လၢပှၤဖီတၢ်လီၢ်န့ၣ် တဲဝဲဒၣ်နၤ ပ ပှၤ ဖီကၢၤသုလၢမ့ၤနၤ, သုလိသ့ၣ်မုၢ်ဃိဝါအံၤကလဲၤဒၢန့ၢ်သုနၤ, ထိၣ်ဃုာ်တမုာ်ဘၣ်တၢ်နံၤညါတၢ်ကၢၣ်ရၣ်နၤ. ဖဲန့ၣ်ဘျီဒီး မုၣ်ကနီၤဖိသ့ၣ်တဖၣ် ကအိၣ်သၢဂၤလွံၢ်ဂၤယဲ ပှၤဖီမ့ၤဖီထံ, မၤအီၣ်တၢ်တိၢ်တၢ်ထံးလဲၤဒၢထံဒၢနိအဂီၢ်န့ၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ အိၣ်စ့ၢ်ကီးဒီးမုၢ်ဂၤတဂၤဖဲန့ၣ် မုၢ်ဂၤတဂၤခံဂၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢတဲဝဲဖုကီၢ်ဝ့ၤန့ၣ် လဲၤလီၤလၢပှၤကျါဘျီန့ၣ် ပှၤတၢ်ဝဲဒၣ်ဒိၣ်ထီၣ်သီလီၤဖဲန့ၣ်ကၠိန့ၣ် ဖိသၣ်ခွါဒိၣ်ပျိၢ်ဖိထီၣ် 17, 16, 17 ရဲၣ်န့ၣ် ဖဲန့ၣ်ဘျီဒီးလဲၤလၢပှၤသီပှၤကျါဖဲန့ၣ်န့ၣ်နီၤ, တဲဝဲဒၣ်လၢတၢ်ကပၤန့ၣ် အိၣ်စ့ၢ်ကီးဒီး တဝီသးပှၢ်ဖိမုၣ်တဂၤ, တဝီသးပှၢ်ဖိမုၣ်တဂၤန့ၣ် ဒိၣ်ဘီၣ်မုၢ်ဂ့ၤမး, ဒီးတၢ်ပိာ်မုၣ်တဂၤန့ၣ် မံၤဝဲဒၣ်လၢနီၢ်တကံၤ, ဒီးနီၢ်တကံၤတဂၤန့ၣ် ဒိၣ်ဘီၣ်မုၢ်ဂ့ၤဒိၣ်မး, ဒီးပှၤဖိသၣ်ခွါဖိဒိၣ်ထီၣ်သီသ့ၣ်တဖၣ်န့ၣ်နီၤ ကွၢ်အီၤဂ့ၤကွၢ်အီၤဝါလီၤ တဲဝဲဒၣ်. ဒီးမ့ၢ်ဘၣ်တဲန့ၣ်နီၤ တၢ်လၢနီၢ်တကံၤတဂၤန့ၣ်န့ၣ် အဒိၣ်တၢ်ဂ့ၤလီၤဆီလၢပှၤကူပှၤကညီမုၣ် ဒ်သိးမုၣ်ကနီၤဖိသ့ၣ်တဖၣ်မဲာ်ညါတစဲး, ဒီးဒိၣ်တၢ်ဒီးအခိၣ်ဆူၣ်ဖးထီဒိၣ်တၢ်ဒီးဂ့ၤ, ဒီးကၤထီၣ်ဒီးဆ့မိၢ်ဝါတဘ့ၣ်န့ၣ် နကွၢ်ညါဖျါဂ့ၤဂ့ၤဝါဝါန့ၣ် ဒီးဖုကီၢ်ဝ့ၤန့ၣ်နီၤ လဲၤဃီၤဖဲန့ၣ်ဒီး မ့ၢ်ဘၣ်တဲဖုကီၢ်ဝ့ၤန့ၣ် ကွၢ်ဂ့ၤညီဝဲဒၣ် တၢ်ပိာ်မုၣ်ဝဲဒၣ်မံၤလၢနီၢ်တကံၤတဂၤန့ၣ်, မ့ၢ်ဘၣ်တဲဖုကီၢ်ဝ့ၤဒီး အိၣ်လဲၤအိၣ်ဖဲန့ၣ်ဘျီန့ၣ်နီၤ, ကွၢ်တကၠိၢ်ဖိလီၤနၤ, နကနၣ်ဘၣ်ပှၤထိၣ်ထီၣ်ဃုာ်န့ၣ် မွါဘိသ့ၣ်တဖၣ်န့ၣ် သီကၠိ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  သီၣ်ညါဒီဖှဲးန့ၣ် ပှၤပှဲၤထီၣ်ဃုာ်ထီၣ်ဘးတဝီ, ပှၤထိၣ်လီၤဝဲဒၣ်ဝးတဝီ, လီၤဝဲဒၣ်တုၤလၢတၢ်ခါလၢ်တဝီ ဟဲက့ၤထီၣ်လီၤပှၤကအီၣ်မ့ၤအီထံ တဲဝဲ ပှၤကအီၣ်မ့ၤ ပှၤကအီၣ်က့ၤပှၤမ့ၤ ပှၤကအီၣ်က့ၤပှၤထံဘျီန့ၣ်နီၤ, ပှၤဖုကီၢ်ဝ့ၤန့ၣ် လဲၤဃီၤလၢတဲဝဲနီၢ်တကံၤအိၣ်ကပၤန့ၣ် တဲဝဲ, လဲၤဆ့ၣ်နီၤအီၣ်မ့ၤဒီးဝဲဃဲနၤ, ဖဲန့ၣ်နီၤ နီၢ်တကံၤန့ၣ်န့ၣ် တၢ်ပိာ်ခွါအိၣ်ခံဂၤသၢဂၤလၢကွၢ်အီၤဂ့ၤဘျီန့ၣ်နီၤ, ကးအဲၣ်ဝဲတန့ၢ်ဘၣ်န့ၣ်, ဒီးထံၣ်ဘျီလၢဖုကီၢ်ဝ့ၤလဲၤဆ့ၣ်နီၤဖဲအကပၤဘျီန့ၣ်နီၤ ကွၢ်တဘျီညါန့ၣ်ဒုး, ပှၤလၢန့ၣ်ဖှဲးဒုးကိၢ်လိာ်ထီၣ်လံနၤ နမ့ၢ်ဘၣ်တဲန့ၣ်နီၤ ဖုကီၢ်ဝ့ၤလဲၤအီၣ်မ့ၤဝံၤလီၤန့ၣ် ဖုကီၢ်ဝ့ၤန့ၣ် ဝါဃီၤလၢတၢ်ကပၤန့ၣ် လဲၤအီၣ်တဘျုးဃဲ ဃဲကျိၤအီၣ်သဲးသၣ်လၢဃဲန့ၣ် သီၣ်ကျီကျီတကၠိၢ်ဖိန့ၣ်နီၤ, ပှၤလၢတၢ်ပိာ်ခွါကျါတဂၤန့ၣ် ထုးထီၣ်ညါဘိငါဘိန့ၣ်တဲဝဲ, ဒီးဘီဒ်သိး မွါဘိန့ၣ် ပှၤကိးလၢဘီကဆူန့ၣ် ပှၤဆူဒ်သိး ပှၤထိၣ်ဃုာ်ဒ်သိးမွါဘိဘီကဆူယါန့ၣ် ပှၤထုးထီၣ်မွါတဘိဒီး ပှၤဟဲဃီၤလၢအအိၣ်န့ၣ် ပှၤတတဲနီတမံၤဒီးလၢအဝဲဒၣ် ဘၣ်လၢသူၣ်ပှံၢ်ထီၣ်သးပှံၢ်ထီၣ်ဝဲဒၣ်ဘၣ်ဃးလၢဖုကီၢ်ဝ့ၤလဲၤဆ့ၣ်နီၤဝဲဒၣ်လၢနီၢ်တကံၤကပၤန့ၣ်, သူၣ်ပှံၢ်ထီၣ်သးပှံၢ်ထီၣ်တၢ်တပှၢ်တၢၢ်န့ၣ် အဝဲထုးထီၣ်မွါဘိတဘိဒီး တၢ် မ့ၢ်ဘၣ်တဲတၢ်ဘီကဆူတၢ်ဖးမးယဲဒၣ်န့ၣ်, ထုးထီၣ်ညါဘီကဆူတဘ့ၣ်န့ၣ် ဟဲဃီၤညါထုးရူထုးရူ ဆဲးဃီၤညါဝဲဒၣ်ဖုကီၢ်ဝ့ၤချၢဃံန့ၣ် တဲဝဲဒၣ်ချၢဃံဒီးချၢဃံန့ၣ် ပှၤဖီၣ်ဒီးမွါဘိပၢပၢန့ၣ် သီၣ်ညါထီန့ၣ်, ပှၤ ဖုကီၢ်ဝ့ၤန့ၣ် ရ့းလီၤထၢနၤ, တုၤမ့ၢ်လၢဖုကီၢ်ဝ့ၤရ့းလီၤထၢလီၤန့ၣ် ဖုကီၢ်ဝ့ၤန့ၣ် ဂဲၤဆၢထၢၣ်ကဒါသွါ ဝဲ ပှၤထံၣ်ချုးဝဲနၤဧၢ တဲဝဲနီၢ်တကံၤန့ၣ် ထံၣ်ချုးဝဲနၤတဘျီန့ၣ်, ဒီးမ့ၢ်ဘၣ်တဲလၢဖုကီၢ်ဝ့ၤအကၠီသ့ၣ်တဖၣ်နာ်က့ ထံၣ်ချုးဝဲတဘျီန့ၣ်ဒုးန့ၣ်, ပှၤလၢအဆဲးဖုကီၢ်ဝ့ၤဒီးမွါဘိတဂၤန့ၣ်န့ၣ်, ဖုကီၢ်ဝ့ၤတဲဝဲဒၣ် ဟၢ တလိၣ်ဘၣ် တလိၣ်ဘၣ် တလိၣ်ဘၣ်, ဆဲးဒၣ်ဝဲ ဆဲးဒီးသီတထံၣ်ဒီးဘၣ် တဲဝဲ, နဆဲးမ့ၢ်ပှဲၤထီၣ်သၢထံၣ်ဒီး နမွါဘိက့ၤဘၣ်ဂ့ၤ နကစၢ်လီၤဝဲဒီး ပှၤစးထီၣ်ဖဲန့ၣ် ပှၤကၠီၣ်ထံသးပှီၤပှီၢ်နၤ ဖဲအဝဲပှၤထိၣ်ဃုာ်ကျါန့ၣ်, ဖဲပှၤထိၣ်ဃုာ်ကျါန့ၣ် ပှၤကၠီၣ်ထံသးဒ်လဲၣ်န့ၣ်, ပှၤတဂၤပှၤဆဲးညါချၢဃံပၢပၢဒၢဒီးဘီကဆူဒီး မွါဘိန့ၣ်န့ၣ် ပၢပၢဒၢန့ၣ် သီၣ်ညါထၢန့ၣ်, ဒီးတနုာ်လဲၣ် တဘၣ်နီတမံၤလဲၣ် ပှၤတဂၤ ပှၤမ့ၢ်ဖဲန့ၣ်ဘျီဒ်နီၤ, ပှၤပြူထီၣ်ဒ်နၤ မ့ၢ်ဘၣ်တဲလၢဖုကီၢ်ဝ့ၤအကၠီသ့ၣ်တဖၣ်န့ၣ် ဝၢ်လီၤကယါဝဲဒၣ်လၢပှၤဆဲးဖုကီၢ်ဝ့ၤဒီး အဝဲမွါဘိတဂၤန့ၣ်နီၤ. ဖဲန့ၣ်တၢ်တဂၤန့ၣ်ဟီဒုဒီး လီၢ်ခံဘျီန့ၣ် ဖုကီၢ်ဝ့ၤတဲအီၤလၢနဆဲးမ့ၢ်ပှဲၤထီၣ်သၢထံၣ်ဒီး အဝဲနမွါဘိဒီးနကစၢ်က့ၤအ့ၣ်က့ၤနၤအဃိန့ၣ်နီၤ အဝဲနာ်က့စိာ်လီၤသးလီၤ. ဆဲးဝဲ ဆ့ၣ်ဝဲတထံၣ်ဃီန့ၣ် လၢသံလီၤနၤ ဆ့ၣ်ဝဲန့ၣ် တဘၣ်နီတမံၤဘၣ်အဃိန့ၣ်နီၤ လၢအဂီၢ်န့ၣ်ပျံၤထီၣ်တၢ်ယံလီၤ. အအီၣ်လၢာ်တဝဲ စးထီၣ်ဖဲန့ၣ်နီၢ်တကံၤနာ်က့န့ၣ် ကွၢ်ထီၣ်ဝဲဒၣ်ဖုကီၢ်ဝ့ၤမဲာ်တဲဝဲဒၣ် ပှၤသးကညီၤနၤနၤဟီ တၢ်ခါဒုးပှၤဆဲးသ့ၣ်နၤဒီး ဘီကဆူမုၢ်ကၢဒီး မွါဘိမုၢ်ကၢတထံၣ်ဒီး ပှၤဖုကီၢ်ဝ့ၤဒီးဘၣ်နီတမံၤဝဲလဲၣ် တၢ်ဟးန့ၣ်ဒုးတစဲးတမှဲးလဲၣ် တဘၣ်နီတမံၤဘၣ်. ဘ့ၣ်တက့ၢ်မးတဘျီဘၣ် မတၤရၢဒုး ဖဲန့ၣ်ဝံၤဘျီန့ၣ် တၢ်တဟါန့ၣ် ဟဲက့ၤဝံၤနီၤ မ့ၢ်ဘၣ်တဲလၢဖုကီၢ်ဝ့ၤန့ၣ်န့ၣ် အကၠီသ့ၣ်တဖၣ်န့ၣ်နီၤ တဲဒါဧၢ, နတၢ်ဟဲဒုးပုၢ်ဒါဧၢ, နတၢ်ဟဲဒုးပှၤ နတၢ်ဂ့ၤလၢ ဂ့ၤကလးဒံးနၤ မ့ၢ်တဂ့ၤကလးဘၣ်ဒုး နၤဒုးနသံတၢ်နံၤညါပှၤဆဲးနၤန့ၣ်ဒုး အလါ ကၠီသ့ၣ် တဘၣ်ကိၢ်ဘၣ်ဂီၤဒ်နၤ, တၢ်ဝဲန့ၣ် နပုၢ်တဒါတပာ်နီတမံၤဘၣ်, တၢ်ဝဲန့ၣ် တၢ်ကိၢ်တၢ်ဂီၤဝဲသ့ဧါ, မ့ၢ်တၢ်တစဲးဖိမွဲယါန့ၣ်ဒီး လိၣ်နကိၢ်နဂီၤဝဲလဲၣ်နၤ, အလါ လၢအကၠီကျါတဂၤန့ၣ် ကိၢ်လိာ်ထီၣ်က့ၤ, တမ့ၢ်ဘၣ်ဖုဒါ ကၠီဝဲသ့ၣ်န့ၣ် ကၠီကိၢ်တၢ်လၢနဂီၤ နဲဒၣ်နတကိၢ်တၢ်လၢနကစၢ်ဂီၢ်ဘၣ်ဒ်လဲၣ်ဟီ, တၢ်ဝဲန့ၣ် ပှၤမ့ၢ်ဆူနခိၣ်သၣ်ဃံန့ၣ် နခိၣ်သၣ်ဃံထူၣ်ဖျိနသံလီၤ. အလါ တနၢၤဘၣ်န့ၣ်ကၠီ, လဲၣ်, အဝဲတိၢ်လီၤဒၣ်ဒီး ဖုကအဝဲတဲဘၣ်ကၠီန့ၣ် အလါ တနၢၤဘၣ်န့ၣ်ကၠီ, နဟးတဲကြီတၢ်တဂ့ၤ တကၠိပှၤကၠီရၢၢ်န့ၣ် တသ့ၣ်ညါလၢ တဲဝဲဖုကီၢ်ဝ့ၤန့ၣ် လဲၤဆဲး အပၢ်လဲၤဆဲးယီၤကသံၣ်ဘၣ်. အကၠီသ့ၣ်တဖၣ်န့ၣ် တဂၤဒီးတဂၤန့ၣ် ကိၢ်လိာ်ထီၣ်အပုၢ်တဒါန့ၣ်, ကိၢ်လိာ်ထီၣ်ဘျီန့ၣ်လီၤ. ပှၤ ဟံၣ်တဖျၢၣ်အပူၤန့ၣ် ဟံၣ်ဖးဒိၣ်ဝဲ တမ့ၢ်ဟံၣ်ဖိဒီး, တၢ်ဒီပုၢ်ဝဲၢ် 12 ဂၤ ပိာ်ခွါလဲၤလဲၤတၢ်တ့ဟံၣ်နကွၢ်ဂ့ၤတဲဝဲ, ဟံၣ်ဖးညါန့ၣ်န့ၣ် ဖုဒါနကွၢ်န့ၣ်န့ၣ် 24 ဘ့ၣ်ပှဲၤပှဲၤဒါလီၤလၢဝၣ်ကျုၢ်ဖးဒိၣ်ဝၣ်ဒိၣ်ဝၣ်ကျုၢ်န့ၣ်, 24 ဘ့ၣ်ဧါ 25 ဘ့ၣ်ဧါန့ၣ် ကွၢ်နီၢ်ကွၢ်ဖးညါန့ၣ်ဖးလဲၢ် ဒီးမ့ၢ်ဘၣ်တဲန့ၣ်နီၤ, ပှၤအကၠီသ့ၣ်တဖၣ်န့ၣ် တဂၤဒီးတဂၤန့ၣ်ဒုး တဲဒၣ်ဒီးအဒ့ဖိတဒါန့ၣ်, တဂၤဒီးတဂၤန့ၣ် ကိၢ်လိာ်ထီၣ်ကိးဂၤဒဲးနၤ, မ့ၢ်ဖုကီၢ်ဝ့ၤတဂၤဒုး အအဲၣ်ဒိးစါကၠီယဲ, အဲၣ်ဒိးစါကွၢ်ဒီးကၠီကိးဂၤကိးဂၤနၤ, ကၠီဒူၣ်အံၤဆ့မၢာ်ညါနၤ, ဆ့မၢာ်လဲၣ်နၤ တၢ်ဘျီညါဒုး, စးထီၣ်ဖုကီၢ်ဝ့ၤန့ၣ် တဲဝဲဒၣ်ဒ်နၤ, အံၤ, သုဆ့မၢာ်လဲၣ်နၤ, ပှၤ သုတကျးတဲထီၣ်ဒီးသုဒီး သုတကနၣ်တမုာ်နီတဂၤမ့ၢ်, သုဘၣ်ကိၢ်ဘၣ်ဂီၤလၢယဂီၢ်ဒ်လဲၣ်နၤ, အကၠီအဝဲတဂၤနၤ, ပှၤဟဲဃီၤညါထုးထုးလါညီဝဲဒၣ်ဖုကီၢ်ဝ့ၤန့ၣ် အမဲာ်သၣ်န့ၣ် ပပဒၢန့ၣ်ထးကနၤန့ၣ် အလါတဆါဘၣ်န့ၣ်ကၠီတဲဝဲ, ဘၣ်နီတမံၤဘၣ်, တဘၣ်နီတမံၤဘၣ် ကၠီထူလီၤလၢဒီးခီၣ်ထံးန့ၣ် လီၤတဲာ်ဖူနၤလၢတၢ်ကပၤန့ၣ်, ပှၤဖုကီၢ်ဝ့ၤဂဲၤဆၢထၢၣ်ကၠီကနၤ ဟဲလီၤဟီတဘျီညါဒုး ဟဲလီၤ သုဟဲလီၤဒုးသုဘျးတၢ်ဟီ, တၢ်ဖုကီၢ်ဝ့ၤန့ၣ် ဖိသၣ်ခွါပျိၢ်ဖိန့ၣ်ဘျီဒီး ဘူၣ်အကၠီကိးဂၤအံၤလီၤနၤ, လါဒီးအကၠီနၤတဲဝဲဒၣ်, အကၠီသ့ၣ်ညါတၢ် 11 ဂၤဒီး အဝဲအိၣ်တဂၤလီၤဒီး ပှၤကၠီတအံၤအီၤဒီးဖှဲး ပှၤကနိတံၢ်အီၤဒ်ဟိးဝဲတန့ၢ်လၢၤတဲဝဲ, ဟိးဝဲတန့ၢ်လၢၤဘၣ်ဒၣ် ကၠီထိတအံၤအီၤနီၤ ကၠီထိတံၢ်နၤ ပှၤဖုကီၢ်ဝ့ၤတဲဝဲ မ့ၢ်ကၢ်န့ၣ် သုအိၣ်အါဂၤယါဒုး သုဒိးတံၢ်ဝဲ ပမၤပ့ၢ်ဝဲလဲၣ် ကျီလိာ်သးလၢဒီဧါ ကျီလိာ်သးလၢဃဲမုၢ်ဘူၣ်န့ၣ် ကျီဧါ, ပှၤကၠီတရၢၢ်န့ၣ် နာ်က့တဂၤဒီးတဂၤန့ၣ်ဒုး ကၠီထံထီၣ်သးက့ၤနီၤ, ကျီသးလၢဃဲတကွဲးန့ၣ်ဒ် အကၠီတရၢၢ်န့ၣ် တဘူၣ်တၢ်နီတဂၤလၢၤန့ၣ်, ဖဲန့ၣ်ဘျီန့ၣ်နီၤ ဖုကီၢ်ဝ့ၤန့ၣ် က့ၤထီၣ်လၢဒၢးပူၤန့ၣ် ပှၤ မ့ၢ်အပၢ်ဒီးအမိၢ်ဒ်န့ၣ် ဝ့ၢ်ကိးပသူကရၢကတၢ်ဃးထီၣ်ညါဖိကျါန့ၣ် သီၣ်ပိာ်ဝဲဟံၣ်တဝီပူၤန့ၣ်တဲဝဲ မ့ၢ်သုမၤညီသုပုၢ်တဒါတဘၢဘၢန့ၣ်ယါလဲၣ်, ပှၤတၢ်သီကထူၣ်သီကထီ ပှၤမ့ၢ်အမိၢ်တဂၤဒုးကရၢကတၢ်နၤ, ဖဲန့ၣ်ဖုကီၢ်ဝ့ၤန့ၣ် ထုးထီၣ်ဃဲလၢတဲဝဲဒၣ်ဃဲအ့ၣ်အ့ၣ်လၢဃဲတြၤပူၤတဘ့ၣ်န့ၣ်, ထုးထီၣ်နၤကိးလီၤညါကိးဖျါန့ၣ်, တၢ်နုာ်နီၤကဲဘၣ်နၤ ကျီလီၤညါစုကျီလီၤညါခီၣ်န့ၣ် ဘူးဧါကၠီ သုဒၣ်အံၤ, မ့ၢ်ကၢ်အံၤတဘျီဘူးဧါ ဖဲန့ၣ်ဖုကီၢ်ဝ့ၤအပၢ်န့ၣ် ဟဲဃီၤညါထၢရၢထၢရၢထၢရၢ ဟဲဃီၤညါလၢဖိတဒါန့ၣ်နီၤ, ဒဲညီဖိတဒါခိၣ်သၣ်ခံန့ၣ် တထံၣ်သီၣ်ညါဖုးနၤန့ၣ်, ယတမၢလၢနဘူၣ်နကၠီဘၣ်, နကၠီန့ၣ်လုၢ်အီၣ်နၤ, နအီနကၠီသ့ၣ်တဖၣ်န့ၣ် အကပၢၤကဝါ နတဘၣ်ဃ့ဘူၣ်နကၠီနီတဂၤတဂ့ၤ, နမ့ၢ်မၤယါဒုး နတၢ်အိၣ်မူတထၢဘၣ် ဖိဒါ ဖဲလီၤန့ၣ် ဖုကီၢ်ဝ့ၤန့ၣ်နီၤ အဝဲဒၣ်န့ၣ်ကွၢ်ထီၣ်က့ၤအကၠီရၢၢ်န့ၣ်မဲာ်လီၤဒီး, ဆ့ၣ်နီၤအိၣ်ဃိဒိအံၤ ဒီးဒီပုၢ်ဒီဝဲၢ်ရၢၢ်န့ၣ် ပျံၤအပၢ်ကိးဂၤဒဲးလီၤ. ဖိသၣ်ခွါအပၢ်သးပှၢ်သ့ၣ်နာ်က့ အိၣ်ဒီးဒုၣ်ဒီးဒ့ အိၣ်ဒီးဂံၢ်ဒီးဘါနာ်က့နီၤ, ပျံၤဝဲဒၣ်အပၢ်သးပှၢ်န့ၣ်လီၤ. အပၢ်မ့ၢ်ဃးဒီးကလုၢ်တထံၣ်န့ၣ် ဘှ့ၣ်လၢကၠီ တဲဝဲဒၣ်ဒီပုၢ်ဝဲၢ်ဒူၣ်န့ၣ်န့ၣ်, ဆ့ၣ်နီၤအိၣ်က့ၤတဂၤတဂၤ ကွၢ်လီၤက့ၤသးမဲာ်ကျိၤဒီးသဲးသၣ်န့ၣ် အီၣ်တဲတကိးဒၣ်နံၤဂ့ၤဘှဲဘှဲလၢဟံၣ်ပူၤန့ၣ်နီၤ. နာ်က့န့ၣ် အဒီပုၢ်ဝဲၢ်ကိးဂၤဒဲးအကျါန့ၣ် ပှၤ ဒ်သိးလၢအသးတမုာ်ဒၣ်အပုၢ်တဒါဘၣ်န့ၣ် အိၣ်တဂၤနၤ, ဟဲဃီၤလၢအပုၢ်တဒါကပၤန့ၣ် တဲဝဲဒၣ်နၤ, တမ့ၢ်ဘၣ်, နၤတဂၤအံၤ နကိးလီၤနစုနခီၣ် ယကကိးစါပှၢ်ကဲနၤ. အဝဲလဲၤထုးထီၣ်ဃဲလၢအကစၢ်ဃဲလၢအ့ၣ်အ့ၣ်တဘ့ၣ်န့ၣ် ဟဲဃီၤလၢပုၢ်ဒါန့ၣ်နီၤ, ကိးညါပုၢ်ဒါစုန့ၣ် ပပဒၢဒီးဃဲန့ၣ် ဖျါကနၤန့ၣ်, တၢ်နုာ်ဘၣ်နၤ, ပှၢ်ဃဲတဘ့ၣ်တအ့ၣ်ဘၣ်ဃီ ကျီညါဟံၣ်ထူၣ်ဝဲန့ၣ် ပီတက့ၢ်တဲဝဲ, ဒီး ဃဲဒီးအ့ၣ်မးလဲၣ်နၤ, ယဖှဲကနၣ်ဒီးဖှဲကၠီကနၤဒီး, ပုၢ်ဒါတဂၤ ပှၢ်နၤအံၤ ကလဲၣ်, တကၠိဖိဖဲမလီၤန့ၣ်နီၤ, အဝဲဖုကီၢ်ဝ့ၤန့ၣ် ကွၢ်ထီၣ်ကၠီရၢၢ်န့ၣ် မ့ၢ်တဲဝဲကၠီဧၢနီၤ, တမ့ၢ်ဒီးအဂုၤအဂၤဘၣ် တၢ်ဝဲန့ၣ်န့ၣ်, ဖုဝၣ်မီသရၣ်ဖးဒိၣ် ဖုဝၣ်မီအတၢ်ဟ့ၣ်သါဒီး တၢ်န့ၣ် အတၢ်ဟ့ၣ်ယၤလီၤ တၢ်ရၢၢ်န့ၣ်န့ၣ်. ဖဲန့ၣ်ဝံၤဘျီန့ၣ် ဖုကီၢ်ဝ့ၤအကၠီသ့ၣ်တဖၣ်န့ၣ်နီၤ တဂၤဒီးတဂၤန့ၣ်န့ၣ် တုၤမ့ၢ်လၢသ့ၣ်ညါဝဲကၢ်န့ၣ်ဘျီန့ၣ် အပၢ်န့ၣ်တဲ ကဘၣ်ဃးလၢဒ့ဖိတဒါန့ၣ် န့ၢ်ဘၣ်တၢ်ကၢ်န့ၣ်ကၢ်န့ၣ်ဘျီန့ၣ်, အကၠီတရၢၢ်န့ၣ်နီၤ တကိၢ်ဒၣ်လၢအပုၢ်တဒါဂီၢ်နီတစဲးလၢၤဘၣ်တဘျီန့ၣ်, တဂၤတဂၤန့ၣ် နာ်ဝဲဒၣ်ပုၢ်တဒါန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ် ဖုကီၢ်ဝ့ၤန့ၣ် တဲဝဲအပၢ်န့ၣ် တဲဝဲဒီးအကၠီန့ၣ်, တဘျီညါဒုး ယကဟးလိာ်ကွဲနီၤ, ယကဟးဃုကျိၣ်ဃုစ့, ဘၣ်ဆၣ်သနာ်က့ သုမ့ၢ်တ့သုမ့ၢ်ဖျီသုသးန့ၣ်နီၤ, ယကဟဲက့ၤဆူသုအိၣ် ဒီးမၢလီၤက့ၤယၤက့. ဖဲမ့ၢ်လီၤန့ၣ်နီၤ မ့ၢ်ဘၣ်တဲလၢဖုကီၢ်ဝ့ၤန့ၣ် ဝံၤထီၣ်ဒီးထၢဝံၤထီၣ်ဒီး မိၢ်အကၠီဟ့ၣ်လီၤဒီး ဖျီခံဆ့ကၤဂၤဘ့ၣ်ဂၤဘ့ၣ်ဂၤစိဂၤစိဒီး ဝ့ၢ်ဘၣ်တဝံဖိယဲနၤ လဲၤသွါတဘျီန့ၣ်ဒုးန့ၣ်နီၤ ဘၣ်ဃးလၢဖုကီၢ်ဝ့ၤန့ၣ် ဒွးတဘျီန့ၣ်ကလဲၤဃုဖံးဃုမၤလီၤနီၤ. ဖုကီၢ်ဝ့ၤန့ၣ် တဲဝဲဒၣ်ပှၤန့ၣ်န့ၣ် လဲၤထီၣ်န့ၣ်နီၤ လဲၤထီၣ်ဝဲဒၣ်လၢ တဲဝဲဒၣ်မ့ၢ်အကီၢ်လၢ မ့ၢ်တဲလၢလီကီၢ်ဘၣ်န့ၣ် လၢယိၤကီၢ် လၢလီကီၢ် လၢမ့ၢ်အကီၢ်မ့ၢ်အကျါဘၣ်န့ၣ် လဲၤမၤတၢ်နၤ လဲၤဃုဖံးဃုမၤဖဲန့ၣ်န့ၣ်နီၤ ပှၤဘၣ်ဃးလၢပှၤမၤကၤကသ့ၣ်ကဆီနီၤ ဘၣ်ဃးလၢပှၤမၤကၤကျီပနၢ် ပှၤမၤကၤကသ့ၣ်ကဆီသ့ၣ်တဖၣ်န့ၣ် အါဒိၣ်မးနၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲလၢဖုကီၢ်ဝ့ၤန့ၣ် အဝဲဒၣ်န့ၣ်လဲၤထီၣ်လၢ တဲဝဲဒၣ်လၢန့ၣ်တကပၤလီၤန့ၣ်နီၤ ဒ်သိးလၢပှၤကွၢ်ကဆီသ့ၣ်တဖၣ်န့ၣ် ဖုကီၢ်ဝ့ၤန့ၣ် လဲၤကွၢ်ကဆီလီၤ. အဝဲလဲၤကွၢ်ကဆီန့ၣ်နီၤ အခီၣ်ထံးလဲၤကွၢ်ကဆီန့ၣ်န့ၣ် ကွၢ်လီၤကဆီဖးဖိဒိၣ် ကဆီဖးပျိၢ်ဖိကန့ၣ်နီၤ ကွၢ်န့ၢ်ယိၤဧါ ကွၢ်န့ၢ်လီဧါနီၤ. ဖဲန့ၣ်န့ၣ် ကွၢ်န့ၢ်ဝဲဒၣ် မ့ၢ်ဘၣ်တဲကွၢ်ကဆီကယီကယီဖျီန့ၣ် အနံၣ်အနံၣ်ထီၣ်ဘျီန့ၣ်နီၤ ပှၤ ဘၣ်တဲဖဲန့ၣ်အကျါနီၤ ကဆီဖးလၢအသိၣ်လီၤလၢအဖးဒူဖးန့ၢ်လၢ မ့ၢ်ဘၣ်တဲကဆီဖးကဝံကဆီဖးနါန့ၣ် အိၣ်ခံဒုသၢဒုနၤ တဲဝဲဖဲန့ၣ် လါမ့ၢ်သံလါမ့ၢ်ပှဲၤန့ၣ် ပှၤဖိဒံဖိသၣ်သ့ၣ်တဖၣ်န့ၣ် ဟီၣ်ဝဲဒၣ်လၢကဆီသ့ၣ်တဖၣ်န့ၣ်အလိၤ ဒီးမ့ၢ်ဘၣ်တဲလၢဖုကီၢ်ဝ့ၤန့ၣ်နီၤ တဲဝဲဒၣ်အကဆီကစၢ်ဒူၣ်န့ၣ် တၢ်လဲၤဝဲတခီၣ်ကဆီတဒုအကီၢ်ဘိအကီၢ်လိၤန့ၣ် ပှၤဘၣ်လၢလါသံကယီကယီနၤ ဒီးအဖိသၣ်ဟီၣ်သီဒီးပှၤမုၣ်ပှၢ်တဲတၢ်သီၣ်နၤ အဃိန့ၣ်န့ၣ် ကဆီတဒုဆိကမိၣ်ဒုတညီဘၣ် ဒီးတယံာ်တမီၢ်န့ၣ် ကဆီဖးလၢတဲဝဲဒၣ်ကဆီဖးလၢ ကဆီဖးတဒုန့ၣ်အီၤ ဖဲအဝံထီၣ်နါထီၣ်တဒုန့ၣ်န့ၣ် မၤသံဂၤကွၢ်ပှီၢ်ပှီၢ်လီၤ အကွၢ်န့ၣ်နီၤ တခၢနီတဂၤဘၣ် ပှၤလဲၤကွၢ်အီၤန့ၣ် မ့ၢ်ဒ်သိးမ့ၢ်တူၢ်တၢ်န့ၣ် ကတူၢ်တၢ်ဖဲခံလါဒီးသၢလါန့ၣ် မၤသံကစၢ်ဒီးအီၣ်ဝဲလီၤ အီၣ်အကစၢ်လီၤ ဒ်သိးကဆီအီၣ်ကဆီကွၢ်လီၤမး ကဆီဖဲန့ၣ်ခံဒုသၢဒုန့ၣ်နီၤ ပှၤသထ့ကစၢ်ဒုတဘျီဒုတဲလီၤလံနၤ ပှၤလၢကွၢ်န့ၢ်ယကဆီဖးဒူသ့ၣ်တဖၣ်မ့ၢ်ဘူၣ်န့ၣ်န့ၣ် ယကဟ့ၣ်အီၤကျိၣ် ယကဟ့ၣ်အီၤစ့လၢအအါလီၤ. တကးတဘၣ်ကဆီဖါသ့ၣ်တဖၣ်နာ်က့ဒီး ပမ့ၢ်မၤသံအီၤန့ၣ်နီၤ ပှၤပတူၢ်တမၢဘၣ် ဘၣ်မနုၤဃိလဲၣ်န့ၣ် ပှၤရဲၣ်န့ၣ် ကၢသ့ၣ်ကၢဝၣ်န့ၣ် အါယၤဒီး ကဆီဖါရဲၣ်နာ်က့ အမဲနာ်က့ဂ့ၤ, ဒီးမိၢ်ပှၢ်နာ်က့ ဒီးဒိၣ်ဒီးဒုဒီးဂ့ၤနီၤ. အဃိန့ၣ် မၤသ့ၣ်မၤဝၣ်နာ်က့န့ၣ် န့ၢ်အါ န့ၢ်ကျိၣ်န့ၢ်စ့အါလၢပှၤရဲၣ်လီၤနၤ. ဖဲမ့ၢ်န့ၣ်နီၤ ပှၤဃုကဆီကွၢ်လံနၤ, တဂၤ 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 ပှၤဃုကဆီကွၢ်န့ၣ် ဘှၢဘှၢနီၤ. ပှၤဖဲန့ၣ်ဘျီန့ၣ် ဖုကီၢ်ဝ့ၤန့ၣ်နီၤ တဲဝဲဒၣ်ဒ်အံၤနၤ, သ့ၣ်ခိၣ်, မ့ၢ်ကၢ်န့ၣ်န့ၣ် နကဟ့ၣ်ကျိၣ်ဟ့ၣ်က့ၤ နကဟ့ၣ်စ့ယါလဲၣ်နီၤ, ဒ်သိးယကကွၢ်န့ၣ် နကဆီဖါခံဒုသၢဒုယၤအဂီၢ်န့ၣ်. ပှၤတဲအီၤနၤ, ကီၢ်ဝ့ၤဧၢ, နန့ၣ်ဒုးနကွၢ်ပယါအလါ, ပ့ၢ်ဝဲသၢ တဲဝဲဒၣ်, တလိၣ်ဘၣ်နၤ. ဒီးဖဲန့ၣ်န့ၣ် ပှၤလဲၤကွၢ်ကဆီန့ၣ် အိၣ်တဘျုးဂၤညါက့နၤ တဲဝဲဒၣ် ဖဲပှၤကျါဖဲန့ၣ်နီၤ, ပှၤလဲၤကွၢ်ကဆီဖိန့ၣ် အိၣ်တဘျုးဂၤညါ. ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲလၢဖုကီၢ်ဝ့ၤန့ၣ် လဲၤကွၢ်ကဆီဖဲန့ၣ် ဘှၢဘှၢဖဲန့ၣ်ဝံၤဘျီန့ၣ်နီၤ, ပှၤမ့ၢ်ဘၣ်တဲတိကီၢ်ဒီးကဆီဖါဒူသ့ၣ်တဖၣ်န့ၣ်နီၤ, မ့ၢ်ဘၣ်လၢကဆီဖါသိလီၤန့ၣ်န့ၣ် တဲဝဲဒၣ် ဖုကီၢ်ဝ့ၤန့ၣ်ဒီး ဖှဲၣ်ဘိတဘိဒီး အဒီတဖဲအလိၤတဘ့ၣ်န့ၣ် မ့ၢ်ဝၢ်လီၤန့ၣ် ကဆီဖါသိလီၤဖဲလဲၣ်သိလီၤနာ်က့နီၤ, ဝံဖဲလဲၣ်ဝံန့ၣ်န့ၣ် ပှၤထံၣ်ထီၣ်ဝဲဒၣ်ဖုကီၢ်ဝ့ၤတဘျီဃီန့ၣ်နီၤ မဲာ်လီၤမှဲတဘျီဃီလီၤနၤ. ဒီးဖုကီၢ်ဝ့ၤတဂၤန့ၣ်နီၤ တဲဝဲကဆီဆဲးအီၤတဘျီတဲဝဲ, ကဆီဆဲးအီၤန့ၣ် ယီၢ်တံၢ်အီၤဆဲးထူဆဲးအီၤန့ၣ် ဘၣ်ကၠိကၠိန့ၣ် တဘၣ်နီတမံၤဘၣ်နၤ. ကွၢ်ထီၣ်ကဆီမဲာ်န့ၣ် ကျီဝဲဒၣ်ကဆီန့ၣ် နကွၢ်ဂ့ၤယ့ၢ်လီၤ တဲဝဲ ကဆီခိၣ်ဧါ ကဆီကပၤ ကဆီစုဧါ ကဆီခီၣ်ဧါ အိၣ်န့ၣ်ထံၣ်ဃဲၤလီၤကွၢ်လီၤ ဘၣ်ဝဲဒၣ်ဒီးဖုကီၢ်ဝ့ၤန့ၣ်, ကဆီသ့ၣ်တဖၣ်န့ၣ် ပျံၤဝဲဒၣ်ဘၣ်ဃးလၢဖုကီၢ်ဝ့ၤဒိၣ်မး, ဒီးကဆီန့ၣ်ဆဲးအီၤတဘျုးဘျီညါတဲဝဲ, နာ်က့လၢအကျါတဘျီန့ၣ်နီၤ, ဘၣ်ဝဲဒၣ်လၢပှၤလဲၤမၤသ့ၣ်မၤဝၣ်ဆၢကတီၢ်န့ၣ်နီၤ ပှၤ ကဆီဖါတဒုန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ကွၢ်ဝဲဒၣ်ကဆီဖါလၢအဂၤတဒုတန့ၢ်အဘျီန့ၣ် ပှၤကဲ ဒ်သိးလၢကျီလၢကျါကဆီတကီကဆီန့ၣ် ကယါလိာ်သးနၤ. ဖဲန့ၣ်လီၤန့ၣ် ဖုကီၢ်ဝ့ၤန့ၣ်န့ၣ် ပှၤအဝဲကွၢ်န့ၢ်အသထ့ကဆီတဒုန့ၣ်န့ၣ် တဲဝဲဒၣ်ဒ်နၤ, ပှၤ တဘျီဒုးသမူသကိးသ့ၣ်ဧၢ တညီဘၣ်, တၢ်တခါဒုးတညီဘၣ်နၤ. အဃိန့ၣ်ဒုးကဆီဖါတဒုဒုး ယက့ၤလီၤပာ်လၢထံထၣ်တစဲး, ဒီးကအ့ၣ်လိာ်သးလီၤ တညီဘၣ် တၢ်ခံဒုဒုးတဖိးဘၣ်. ဒီးသကိးသ့ၣ်တဖၣ်န့ၣ်တဲအီၤဒ်အံၤနၤ, ဒီးကဆီဖါတဒုတတ ပှၤ တၢ်မ့ၢ်ဘၣ်တဲပှၤကၢသ့ၣ်ကၢဝၣ်န့ၣ်ဒိၣ်ဆံးတၢ်ဖးဒိၣ်တဒုအံၤလီၤဒီး, အဃိန့ၣ်ဒုးနက့ၤမၤန့ၣ်သ့ဝဲလဲၣ်. ပှၤဖုကီၢ်ဝ့ၤတဲဝဲဒၣ် မ့ၢ်ကၢ်န့ၣ်ဒုး ကဆီမ့ၢ်အ့ၣ်လိာ်သးဒုး, ကဆီဒီးတကီး ကဆီမ့ၢ်အ့ၣ်လိာ်သး မ့ၢ်ယါလိာ်သးဒုး သုဝဲသုဟံးမူဒါန့ၣ် သုကွၢ်ထွဲက့ၤအီၤ, ယဲဒုးယတကွၢ်ထွဲလၢၤဘၣ်. ပှၢ်သကိးသ့ၣ်တဖၣ်န့ၣ်ဒုး ပျံၤထီၣ်တၢ်ကၠီဒီး တဲဝဲဒၣ်ကဆီဒုးဒီးကွၢ်လၢနၤလီၤဒီး နမ့ၢ်တအိၣ်ဖဲဘၣ်ဒီးညီဝဲလဲၣ်နၤ. ဖုၣ်ကိာ်ပှ့ၤန့ၣ် ကွၢ်ထီၣ်က့ၤအကဆီဒုးန့ၣ် ကၢလီၤဝဲဒၣ် ကွ့ၢ်လီၤဝဲဒၣ်ခိၣ် ကွ့ၢ်ဝဲဒၣ်ခိၣ်ဆူကၢတပၤန့ၣ် က့ၤလီၤဆူထံထၣ်တပၤန့ၣ် က့ၤလီၤသွါနၤ. ကဲတံၢ်ကဆီဒီးပျံၤဘၣ်ဘၣ်န့ၣ်နီၤ. ပှၢ်ဖုၣ်ကိာ်ပှ့ၤန့ၣ် ကွၢ်ထီၣ်ကဆီဒုးန့ၣ် မဲာ်မၢယၢနၤန့ၣ် တဲဝဲဒၣ်ဖဲန့ၣ် ကဆီန့ၣ်ကွၢ်လီၤဘိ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 န့ၣ် တၢ်ငီၢ်ညါဝဲဒၣ်ဖုၣ်ကိာ်ပှ့ၤန့ၣ် ဖုၣ်ကိာ်ပှ့ၤဖျိးလၢတၢ်ကပၤန့ၣ် ဖုၣ်နၤန့ၣ် ပှၢ်တဲဝဲဒၣ်ဖဲတၢ်ကပၤန့ၣ် ပှၤကွၢ်ကဆီဖိဖဲန့ၣ် သၢဂၤလွံၢ်ဂၤ ပှၤတဲလၢဖုၣ်ကိာ်ပှ့ၤသံလံ, ဖုၣ်ကိာ်ပှ့ၤသံလံနီၤ. ဘၣ်ဆၣ်တဲဝဲဖုၣ်ကိာ်ပှ့ၤန့ၣ်နီၤ ဖျိးလၢတၢ်ကပၤဝံၤဒီး ဂဲၤဆၢထၢၣ်န့ၣ် တပျုာ်သးဆ့ကၤဖိဖိ အဆ့ကၤန့ၣ် ညါညီဖဲန့ၣ်ခံက့ၢ်န့ၣ် ဂဲၤဆၢထၢၣ်တပျုာ်သးဖိဖိန့ၣ်နီၤ ထုးဒီးနးဖးထီတဘ့ၣ်န့ၣ်န့ၣ် ဟဲဃီၤဆူကဆီန့ၣ် ကဆီတဒုဒုတၢ်တၢ် ပှၤကဲတံၢ်အိၣ်ဒီးပျံၤထးဒီး တဘျီန့ၣ်ဟိးဝဲတန့ၢ်ဒီး ဖုၣ်ကိာ်ပှ့ၤကျီဝံၤကျီဝီၤတပျၢ်န့ၣ် ကဆီန့ၣ်ကိးပသူမးဟီဟိန့ၣ် ဖဲန့ၣ်ဝံၤဘျီလီၢ်ခံန့ၣ်နီၤ ယိၤသထ့တၢ်န့ၣ် စဲးဝဲဒၣ်ဖုၣ်ကိာ်ပှ့ၤဒိၣ်မး တဘျီန့ၣ် တဲဝဲဒၣ်န့ၣ် ယိၤသထ့ပာ်ယဲ တဲဝဲဒၣ်ဒီး ဒ်သိးလီၤသ့ၣ်တဖၣ်သထ့န့ၣ်ပာ်ယဲ. ဖဲန့ၣ်ဘျီန့ၣ်နီၤ ပှၤစဲးဝဲဒၣ်ဖုၣ်ကိာ်ပှ့ၤနၤ ဖုၣ်ကိာ်ပှ့ၤတဂၤဒုး ပှၤထံၣ်ဝဲဒၣ်အမံၤ ဒ်သိးကဆီဆဲးအီၤန့ၣ် တဘျုးဘျီညါ တဘၣ်နီတမံၤဘၣ်အဃိန့ၣ်နီၤ ဖုၣ်ကိာ်ပှ့ၤတဂၤန့ၣ် အမံၤဒိၣ်ထီၣ်ကယီကယီနီၤ. ဖုၣ်ကိာ်ပှ့ၤတဂၤန့ၣ် မံၤဒိၣ်ထီၣ်ကယီကယီဘျီန့ၣ် ယိၤသထ့အကျါတဂၤန့ၣ် တဲဝဲဒၣ်ဒ်နၤ မ့ၢ်ဘၣ်ဃးလၢကိာ်ပှ့ၤန့ၣ်ဒုး သးကဟ့ၣ်အီၤစ့လၢပှၤခဲလၢာ်အကျါန့ၣ် သးကဟ့ၣ်လၢအကျါ သးပျဲၢ်အကျါန့ၣ် သးကဟ့ၣ်စ့လၢအအါကတၢၢ်လီၤဝဲဒၣ်န့ၣ်. ကွၢ်န့ၢ်သးကဆီတကးဒံးဘၣ် ကဲဘၣ်ကဆီကွၢ်လၢအဂ့ၤကတၢၢ်တဂၤ ကဆီဒူဖျဲၣ်ဒူဒူန့ၣ် ကွၢ်န့ၢ်သးဘူၣ်အဃိန့ၣ် သးဘၣ်ဟ့ၣ်အီၤစ့အါကတၢၢ်လီၤနၤ. ဖဲန့ၣ်ဘျီန့ၣ်နီၤ ဖုၣ်ကိာ်ပှ့ၤန့ၣ်န့ၣ် ပှၢ်တုၤမ့ၢ်လၢအသ့ၣ်ခိၣ်န့ၣ် ဟ့ၣ်အီၤစ့တလါတနံၣ်တနံၣ်တနံၣ် ဟ့ၣ်အီၤစ့အါထီၣ်အါထီၣ်အါထီၣ်ဘျီန့ၣ်နီၤ အဝဲန့ၣ်စူးစ့ဃဲဃဲလီၤဖုၣ်ကိာ်ပှ့ၤန့ၣ်. ဒီးမ့ၢ်ဘၣ်တဲန့ၣ်နီၤ ဖဲပှၤကွၢ်ကဆီဖိအကျါန့ၣ် ပှၤအိၣ်တစှၤဂၤဘၣ်နၤ. ဒီးဖဲအကျါန့ၣ်နီၤ ပှၤ မ့ၢ်ဘၣ်တဲပှၤမံၤဝဲဒၣ်လၢဖးကၢလ့န့ၣ်အိၣ်တဂၤ ဖးကၢလ့တဂၤန့ၣ်နီၤ ပှၢ်အဝဲကွၢ်ဝဲဒၣ်ဖုၣ်ကိာ်ပှ့ၤတန့ၢ်ဘၣ်နီၤ. အဝဲဒၣ်ဖးကၢလ့န့ၣ်န့ၣ် ပှၢ်လီၢ်ကီၢ်ဒ်သိးကျိၣ်အါစံအါအံၤလီၤ အဝဲန့ၣ် ဒ်သိးကွၢ်ကဆီန့ၣ်နီၤ ကွၢ်ကဆီဒူတဘူၣ်ဘၣ်. မ့ၢ်ဘၣ်တဲန့ၣ်နီၤ အဝဲဒၣ်န့ၣ်တဘျီန့ၣ်ဒုး ကွၢ်တၢ်ဖုၣ်ကိာ်ပှ့ၤတန့ၢ်ဘၣ်န့ၣ် ဆ့ၣ်ဝဲဒၣ်ဒ်အံၤနီၤ. နၤဒုးနမ့ၢ်လီၤဖျဲၣ်ဒုးန့ၣ် နကပၤဒီးဒီတဘ့ၣ်ဒုးန့ၣ် ကဘၣ်နၤကွၢ်ဒီး ယကဟံးဝဲဒၣ်နကျိၣ်နစ့သ့ၣ်တဖၣ်န့ၣ်လီၤနၤ. စးထီၣ်ဖဲလီၤန့ၣ် ဖးကၢလ့န့ၣ် အတၢ်ကူၣ်အၢသ့ၣ်တဖၣ်န့ၣ် ကူၣ်ဝဲဒၣ်လၢ တဲဝဲဒၣ်ဖုၣ်ကိာ်ပှ့ၤအလိၤလီၤ. ကူၣ်သံဝဲဒၣ်ဖုၣ်ကိာ်ပှ့ၤန့ၣ် ဖးကၢလ့န့ၣ်နီၤ ပှၢ်တဘျီန့ၣ် တဲဘၣ်ဒီးသမူသကိးသ့ၣ်တဖၣ်န့ၣ် ပှၢ်ဖးကိၣ်နွံဂၤဃိးဂၤညါ ပှၤကွၢ်ကဆီဖိသ့ၣ်တဖၣ်န့ၣ်နီၤ. ဘၣ်တဟါန့ၣ် ဖုၣ်ကိာ်ပှ့ၤလဲၤလုၢ်ထံဃဲဃဲတဲဝဲဒၣ်, လဲၤလုၢ်ထံလၢထံကျိပူၤန့ၣ် တၢ်ပှၤကွၢ်ကဆီန့ၣ် အိၣ်ဒီးကဆီဒဲ ပှၤတ့ထီၣ်ဒီးကဆီဒဲအလီၢ်, ဝဲအိၣ်လၢကဆီဒဲလဲၤလုၢ်လီၤလုၢ်ထံလုၢ်နိဟဲက့ၤထီၣ်န့ၣ်နီၤ, ဟဲက့ၤထီၣ်လၢကျဲဘျီန့ၣ် ဖးကၢလ့ဒီးသကိးဖိသ့ၣ်တဖၣ်န့ၣ် ဟဲဝဲလီၤဝဲဒၣ်တဲဝဲဒၣ်လၢဖုၣ်ကိာ်ပှ့ၤန့ၣ်, ဟဲဝဲလီၤဖုၣ်ကိာ်ပှ့ၤလီၤန့ၣ် ထုးထီၣ်နးဖးထီဂၤဘ့ၣ်ဂၤဘ့ၣ်လီၤ. တဘျီန့ၣ်ဖုၣ်ကိာ်ပှ့ၤတဲဝဲဒၣ်ဒ်နၤ, အါ သကိးဖိသ့ၣ် သုမၤယါသ့ဝဲလဲၣ်, သုတၢ်န့ၣ် သုကမၤသံယၤဒုးပ့ၢ်ဝဲသ့ဧါနၤ, ဒီးပတအဲၣ်ဒိးသံတယ့ၢ်ဘၣ် ပအဲၣ်ဒိးအိၣ်မူတက့ၢ် မၤလိာ်သးကါတဂ့ၤ ထံဖိသကိးဖိသ့ၣ်တဂ့ၤဘၣ်, ဒီးမၤလိာ်သးကါတဂ့ၤ ဝံသးစူၤလီၤ တဂ့ၤဘၣ်, နၤပှၤသ့ၣ်တဖၣ်အံၤန့ၣ်နီၤ ပဟဲကဲဝဲဒၣ်ပှၤပျဲၢ်ဒ်သိးသိးလီၤ, တဘၣ်မၤလိာ်သးကါတဂ့ၤ ထံဖိသကိးဖိသ့ၣ်နီၤ. ဒီးဖုၣ်ကိာ်ပှ့ၤန့ၣ်တဲတၢ်ဒီးလၢအမုာ်လီၤနၤ တကၠိဖိန့ၣ်နီၤ ဖးကၢလ့ဒီးဖှဲးတဖှဲးန့ၣ်ဒီးတၢ်ဆ့ၣ်ဃာ်လီၤလၢ ကမၤသံဝဲဒၣ်ဖုၣ်ကိာ်ပှ့ၤလီၤနၤ. ဒီးတဂၤဒီးတဂၤန့ၣ် ထုးထီၣ်နးဖးထီန့ၣ် နဲၣ်လီၤဝဲဒၣ်ဆူ တဲဝဲဒၣ် ဖုၣ်ကိာ်ပှ့ၤဘျီန့ၣ် ဖုၣ်ကိာ်ပှ့ၤနာ်က့ဒုး စၢၤလီၤဝဲဒၣ်ဆၣ်ပၠးတလိၣ်ဖးကနၤဖဲတၢ်ကပၤန့ၣ် ဒီးထဲကူတဘ့ၣ်န့ၣ် ကွံာ်တြဲ ကွံာ်တြါထီၣ်ခံဘၣ်ဂီၢ်န့ၣ် ခးတယၣ်ထီၣ်ဝဲပၢပၢဘၣ်ဂီၢ်ဘျီန့ၣ်နီၤ, ဟဲလီၤတဝဲ, သုဘၢဘၢဟဲလီၤဟဲလီၤ, တဲထီၣ်ဒီးသုလၢအမုာ်, ပာ်သုလၢပုၢ်လၢဝဲၢ် ပာ်သုလၢထံဖိသကိးဖိဒီး သုမ့ၢ်အဲၣ်ဒိးသံဒုးလိၣ်ယ့ၢ်ဘၣ် ဝဲဒၣ်အံၤဒုး ပတကးယ့ၢ်ဘၣ်. ဖဲန့ၣ်ဘျီန့ၣ် ဖးကၢလ့ဒီးသကိးဖိနွံဂၤဃိးဂၤန့ၣ် ဟဲဃီၤဘျီန့ၣ် ကျီဝဲဒၣ်ဖုၣ်ကိာ်ပှ့ၤလီၤနၤ. ကျီဖုၣ်ကိာ်ပှ့ၤလီၤန့ၣ် ပှၤကျီဖုၣ်ကိာ်ပှ့ၤန့ၣ် ဝဲဒၣ်ပှၤကျီန့ၣ် ဖုၣ်ကိာ်ပှ့ၤန့ၣ် ဖုၣ်ကိာ်ပှ့ၤန့ၣ် လူၤဖီၣ်ဝဲဒၣ်ပှၤဒီကနၣ်စူၤစူၤလီၤနၤ. ပှၤကျီဆီဆီဆီန့ၣ် ဖီၣ်ပှၤဒီကနၣ်န့ၣ် စူၤစူၤလီၤ လူၤဖီၣ် တုၤလၢပျ့ၢ်ပှၤစုန့ၢ်န့ၣ်တဲဝဲ တုၤမ့ၢ်လၢဖုၣ်ကိာ်ပှ့ၤပျ့ၢ်ပှၤစုန့ၢ် ဖီၣ်ပှၤဒီန့ၢ်တဂၤဘျီန့ၣ် ပှၤလၢအဂၤသ့ၣ်တဖၣ်န့ၣ် ကၢထီၣ်ခံစံၣ်ကၠီလီၤတဲဝဲ. ကၢထီၣ်ခံစံၣ်ကၠီန့ၣ် ဖုၣ်ကိာ်ပှ့ၤန့ၣ် တကျီကၣ်အီၤနီတဂၤဘၣ်, ဖုၣ်ကိာ်ပှ့ၤတကျီသံအီၤနီတဂၤဘၣ်. တုၤမ့ၢ်လၢပှၤစံၣ်ကၠီဘျီန့ၣ်နီၤ ဖဲန့ၣ်ဆၢကတီၢ်ဘျီန့ၣ်နီၤ ဘၣ်ဃးလၢပှၤသ့ၣ်တဖၣ်န့ၣ်ဒုးကွၢ်ကဆီဖဲဒၣ်ဖဲ ဖုကီၢ်ဝ့ၤကွၢ်ကဆီလီၢ်ဖဲန့ၣ်တဘူၣ်နီတဂၤလၢၤဘၣ်. ကၢထီၣ်ခံန့ၣ်က့ၤ ဒ်သိးအဝဲသ့ၣ်ကျိၣ်စ့ဒုကန့ၣ် တဂၤတကဲးန့ၣ်မ့ၢ် ဘၣ်ဆၣ်နာ်က့တမ့ၢ်လၢအါဘၣ်, တအါဒ်သိးဖုကီၢ်ဝ့ၤဘၣ်. ဒီးအဝဲသ့ၣ်တဖၣ်န့ၣ် ကၢထီၣ်ခံန့ၣ် က့ၤစံၣ်က့ၤပီၤပီၤလၢတၢ်လီၢ်တၢ်ကျဲလၢအဂၤလီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဖုကီၢ်ဝ့ၤန့ၣ်နီၤ တဲဘၣ်သ့ၣ်ခိၣ်န့ၣ် ပှၤ မဟါကၢတခီဒုတညီဘၣ်နၤ လဲၤလုၢ်ထံဒီးဖးကၢလ့တဂၤဒီးအဖှဲးတဖှဲးနကွၢ် နပှၤလၢပှၤဟဲကွၢ်ကဆီဖိတရၢၢ်န့ၣ်န့ၣ် လီၤမၢ်လၢာ်လံ. အဃိန့ၣ်န့ၣ် မ့ၢ်ဘၣ်တဲန့ၣ် အဝဲသ့ၣ် ကကျီသံယၤန့ၣ် ကဟံးယစ့လီၤ. ဖဲန့ၣ်နီၤ မ့ၢ်ဘၣ်တဲလၢ ဖုကီၢ်ဝ့ၤအသထ့န့ၣ် တဲအီၤဒ်အံၤနီၤ, မ့ၢ်ကန့ၣ်ဒု နဘၣ်မၤကါယံၤလီၤ ပှၤမ့ၢ်မၤနၤဒု တလိၣ်ဘၣ်. ပကဃုက့ၤပှၤကညီလၢအသီနီၤ ဆၢကတီၢ်ခဲအံၤဒုဒီး နကွၢ်ဘၣ်စၢၤကဆီသ့ၣ်တဖၣ်အံၤနီၤ, နကွၢ်ထွဲဘၣ်စၢၤ, ဘၣ်ဃးလၢပှၤကလဲၤမၤသ့ၣ်မၤဝၣ်ဒု ပကပတုာ်ဘၣ်စၢၤတကၠိၢ်တလီၢ်ဘၣ်မနုၤဃိလဲၣ်လၢပှၤကွၢ်ကဆီ ဆၢကတီၢ်ခဲခဲန့ၣ် ပှၤကွၢ်ကဆီတအိၣ်ဒံးဘၣ်နီၤ. ဖဲန့ၣ်ဘျီန့ၣ် ဖုကီၢ်ဝ့ၤန့ၣ် ကွၢ်ကဆီဖဲန့ၣ်, ကွၢ်န့ၢ်ကဆီတ့တၢ်ဝဲဒၣ်တလါခံလါဝံၤလီၤ တုၤလၢပှၤဃုပှၤညီဘၣ်အါထီၣ်ဘျီန့ၣ်နီၤ, ဖုကီၢ်ဝ့ၤန့ၣ် ကွၢ်ထီၣ်အသထ့မ့ၢ်တဲဝဲဒၣ်ဒ်အံၤနီၤ, ယနၢ်ဟူဝဲဒၣ်လၢယကၠီန့ၣ်နီၤ ကဖျီသးတဂၤ, အဃိန့ၣ်န့ၣ်နီၤ ယကဘၣ်ဟဲက့ၤဆူယကၠီအိၣ်န့ၣ်လီၤ. ဒ်သိးယကၠီနာ်က့ ယအဲၣ်ဒိးဟဲက့ၤဟ့ၣ်မၤစၢၤကျိၣ်စ့ဖိတဆံးတက့ၢ်အဃိန့ၣ်န့ၣ်, ဖဲန့ၣ်သ့ၣ်ခိၣ်န့ၣ်ပျဲအီၤလီၤ တဲဝဲ, ပှၤပျဲဒၣ်ဖုကီၢ်ဝ့ၤန့ၣ် ဖုကီၢ်ဝ့ၤဟဲက့ၤလၢကျဲန့ၣ်နီၤ ဘၣ်ဟဲက့ၤခီဖျိဝဲဒၣ်လၢပှၢ်ကျါသ့ၣ်တဖၣ်, ဒီးဘၣ်ဟဲက့ၤခီဖျိဝဲဒၣ်လၢကျဲန့ၣ်နီၤ တၢ်လီၤပျံၤလီၤဖုးအိၣ်လီၤ. လၢကျဲနာ်က့န့ၣ်နီၤ ပှၤအၢပှၤသီန့ၣ်အိၣ်က့ၤ တဲဝဲဒၣ်ဘၣ်ဃးလၢပှၤမၢဟးဝံဒီးထၢၣ်ဒီးမီပှၤမၢဟးန့ၣ် ပှၤမၤသံဝဲလၢကျဲ ဒီးတနီၤနီၤန့ၣ် ကျိၣ်မ့ၢ်န့ၢ်စ့မ့ၢ်န့ၢ်န့ၣ် က့ၤလၢကျဲန့ၣ် ပှၤတမျိးတမျာ်ဒီးပှၤမၤသံဝံၤလီၤ. ဒီးမ့ၢ်ဘၣ်တဲနီၤ ပှၤလီၤမူၤလီၤမၢ်န့ၣ် ဒီဒူၣ်ဒီထၢ တက့ၤတုၤလၢဟံၣ်လၢဃီလၢၤဘၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဖုကီၢ်ဝ့ၤဒုးဒွးလီၤသးဒ်လဲၣ်ဒ်လဲၣ်ဒီးတလိၣ်လၢၤဘၣ်နီၤ. ဖဲန့ၣ်န့ၣ် ဖုကီၢ်ဝ့ၤအသ့ၣ်ခိၣ်န့ၣ် တၢ်ဟ့ၣ်လီၤဒီးထၢၣ်ဝံချၢတဖျၢၣ်, ထၢၣ်ဝံချၢထၢၣ်ထုးထၢၣ်လၢပှၤထုးစံးဝဲအခိၣ်ဒ်သိး လၢညါကပှၤသးပှၢ်ဝံၤအိၣ်ဒီးတရၢၢ်န့ၣ်န့ၣ် ဝံဒီးထၢၣ်ထုးစံးခိၣ်တဖျၢၣ်န့ၣ် ဖုကီၢ်ဝ့ၤန့ၣ်ဟဲက့ၤသွါတဲဝဲ ဖုကီၢ်ဝ့ၤဟဲက့ၤလၢကျဲန့ၣ်နီၤ, ဒီးဟဲက့ၤဝံဒီးစ့တကဒိၣ်တစှၤဘၣ်, ဟဲက့ၤဝံဒီးစ့ကဘၣ်လၢအကလီၢ်ညါက့ၤ စ့ယိၤန့ၣ် တဲဝဲဒၣ်ဖဲန့ၣ်န့ၣ်, ဟဲက့ၤဘျီန့ၣ်နီၤ, ဟဲက့ၤ ဟဲက့ၤ ဟဲက့ၤလၢကျဲန့ၣ် တဲဝဲဒၣ်ဘၣ်ဃးလၢဖးကၢလ့န့ၣ်နီၤ, ပာ်ဖှိၣ်လီၤဒီးသကမူသကိးသ့ၣ်တဖၣ်တဲလိာ်သးနၤ ဘၣ်ဃးလၢဖုကီၢ်ဝ့ၤန့ၣ်ဒုး မ့ၢ်ဟဲက့ၤဒီး ပကဘၣ်ခိးလီၤတယံာ်ဘၣ်ကဟဲက့ၤဒၣ်ဟီ, ပနၢ်ဟူလၢအဒ်သိးအကၠီန့ၣ်ကဖျီသးတဂၤအဃိန့ၣ်ဒုး တယံာ်ဘၣ်ကဘၣ်ဟဲက့ၤကျဲဝဲလီၤ. ကျဲလၢအဂုၤအဂၤဒုးတအိၣ်ဘၣ်နၤ, ကက့ၤဒိးကါ ကက့ၤဒိးတၢ်လၢအဂုၤအဂၤ ကက့ၤဆူန့ၣ်တကပၤဒုးကျဲတလိၤလၢၤဘၣ်, ဘၣ်သ့ၣ်ဒုးကဟဲက့ၤကျဲတဘိအံၤလီၤ. ဖးကၢလ့ဒီးအဖှဲးတဖှဲးန့ၣ်ဒီး တဲဝဲဒၣ်ဒီဒူၣ်နၤ တဘျီန့ၣ်တမ့ၢ်တဂၤခံဂၤဘၣ် ခိးလီၤဝဲဒၣ်ဖုကီၢ်ဝ့ၤခိၣ်န့ၣ် ခိးလီၤဒီးဘီကၢ်ပၠး တဲဝဲ ခိးလီၤဒီးကျိဒုး မ့ၢ်တဲကျိဂ့ၤထီၣ်တစဲးလံဖဲန့ၣ်ကၠိန့ၣ်, တမ့ၢ်လၢနထံၣ်လၢပှၤသူလၢတီပျိဘီကၢ်တမံၤလၢၤက့ဘၣ်, ကျိလၢအဂ့ၤထီၣ်န့ၣ် အိၣ်ထီၣ်လံနီၤ. ဖဲန့ၣ်ပှၤခိးလီၤခိၣ်မူနီၢ်နၤ, မ့ၢ်ဘၣ်တဲလၢဖုကီၢ်ဝ့ၤန့ၣ် ဟဲက့ၤလီၤနၤ အဝဲဒၣ်န့ၣ် ဟဲက့ၤ ဟဲက့ၤ ထီၣ်ကစၢၢ် ထီၣ်ကစၢၢ် လီၤကလိ တဲဝဲဒၣ် ဟဲက့ၤ ဟဲက့ၤတုၤလၢထံတြီၤတတြီၤန့ၣ် ပှၤ ဖုကီၢ်ဝ့ၤန့ၣ် ဒွးကအီထံလီၤနၤ ဖဲဒုး ထံကျိတဘိဒုး မ့ၢ်အီထံဒုးကဆၢနီၤ, ကွၢ်လီၤထံဃီန့ၣ်နီၤ ပှၤ လၢတၢ်ဖၢခိၣ်န့ၣ်နီၤ ပှၤဖျါသူသူခံဂၤ ဖုကီၢ်ဝ့ၤဒုးဒွးအါ တၢ်လီၢ်တတီၤဒုး ပှၤသးပှၢ်သ့ၣ်တဖၣ်မ့ၢ်ဂ့ၤ, ပှၤအါဒံအါဂၤန့ၣ် တဲသကိးလၢတၢ်လီၢ်တတီၤကျဲတတီၤအံၤန့ၣ် ဘၣ်ဃးလၢကျဲတဘိန့ၣ် အိၣ်ဒီးတမျိးတမျာ်, အိၣ်ဒီးပှၤအၢပှၤသီနီၤ. ဖုကီၢ်ဝ့ၤတဘျီန့ၣ်န့ၣ် တဲဝဲဒၣ်ယီၢ်ဒ့လိၤန့ၣ် မၤဒီးဒီတဘ့ၣ်နၤ, မၤဒီးဒီ ဒ်သိး ဒီမးကူဖိတဘ့ၣ်, တမ့ၢ်ဒိၣ်ယံၣ်ဘၣ် ဖဲတဆံးယံၣ်ဘၣ် ဖဲနကျီသ့ၣ်ကျီဝၣ်မုၢ်န့ၣ်, ဖဲန့ၣ်ဘျီန့ၣ် ဖုကီၢ်ဝ့ၤန့ၣ် ဘဲလ့ဃီၤဝဲဒၣ်ဒီတဘ့ၣ်န့ၣ် ဃဲလၢယီၢ်ဒ့လိၤန့ၣ်, ဖီၣ်ထီၣ်ဒီဃဲကနၤ, ကွၢ်စူၣ်တၢ်ကယီကယီနီၤ, ကွၢ်စူၣ်တၢ်ဃဲ အီထံဒီးကွံာ် ခံကွံာ်သၢကွံာ်ဘျီန့ၣ် ပှၤကွၢ်လၢအလီၢ်ခံန့ၣ် ပှၤဟဲထီၣ်လွံၢ်ဂၤယဲၢ်ဂၤနၤ, ဒီးကွၢ်ထီၣ်ဒီးလၢတၢ်ဖၢခိၣ်တပၤဒီး အ့ၣ်ဒီးပှၤဟဲလီၤဒီးယဲၢ်ဂၤဃုဂၤနၤ, အ့ၣ်ဟ့ၣ်ကွၢ်လံန့ၣ်တပၤတတဖးကၢလံမၢ် ဖးကၢလံ ဖးကၢလံ တဘျီညါန့ၣ်ဒုးမ့ၢ်ဘၣ်တဲလၢ တဲဝဲဒၣ်ဖုကီၢ်ဝ့ၤန့ၣ်နီၤ တဲဝဲဒၣ် ဖးကၢလံဧၢ, နတသံဘၣ်နအိၣ်တ့ၢ်လီၤ, ယတမၤသံသုဘၣ်, နနီၣ်ဘၣ်ယၤ, ယတမၤသံနၤဘၣ်, နကမၤသံယၤတဘျုးဘျီလံ, တၢ်တဘျီညါဒုးယတပျဲပူၤနၤဘၣ်, နမ့ၢ်ပူၤဒုးဂ့ၤ, နမ့ၢ်တပူၤဘၣ်ဒုး နစံၣ်မ့ၢ်တပူၤဘၣ်ဒီးနၤ နသံတၢ်တဘျီညါ, တမ့ၢ်လၢတဲဂဲၤလိာ်ကွဲတဲကလံၤနၤလၢၤဘၣ်, တၢ်တဘျီညါဒုးတၢ်နီၢ်ကီၢ်လီၤ. ပှၤ ဖဲန့ၣ်ဘျီန့ၣ် ဖးကၢလ့တဲဝဲဒၣ်ဒ်နၤ, တဘျီညါဒုးန့ၣ် တဲတၢ်နီတမံၤလၢၤတဂ့ၤ, သီၣ်တဂ့ၤ သီၣ်တဂ့ၤ, တဘျီညါဒုးန့ၣ် နၤဒုးန့ၣ် နကွၢ်လီၤကွၢ်လၢတၢ်ခါလာ်န့ၣ်, နထံၣ်ဘၣ်ယၤ, ပှၤကၢလီၤပှၤသးဖဲန့ၣ်တဂၤခံဂၤလံ နထံၣ်ယၤအံၤ, အလါ, ဖဲန့ၣ် ဖုကီၢ်ဝ့ၤန့ၣ် ကွၢ်လီၤလၢတၢ်ခါလာ်အၢဒီး နီၢ်ကီၢ်ဒီး ပှၤသွဲၣ်လီၤပှၤကီၢ်ဖဲန့ၣ်တဂၤခံဂၤ, ရ့လီၤဖဲန့ၣ်တဂၤခံဂၤလံဒီး, ဖုကီၢ်ဝ့ၤဒုးထုးထီၣ်ဒီသွါတဲဝဲ တုၤမ့ၢ်လၢဖုကီၢ်ဝ့ၤထုးထီၣ်ဒီဘျီန့ၣ်နီၤ, ပှၤ တဲဝဲဖးကၢလ့ဒီးအဖှဲးတဖှဲးန့ၣ် ဝၢ်လီၤနၤ ကျီဖှိၣ်ဝဲဒၣ် ဖုကီၢ်ဝ့ၤန့ၣ်, ကျီဖှိၣ်ဖုကီၢ်ဝ့ၤလီၤ ဖုကီၢ်ဝ့ၤန့ၣ်ကျီလီၤ တဘျီန့ၣ်တကးလၢၤဘၣ်. ဒီးဖုကီၢ်ဝ့ၤန့ၣ် ကျီကျီကျီဒီးပှၤတဒူၣ်န့ၣ်န့ၣ် ကျီတပှၢ်တၢၢ်န့ၣ်နီၤ ဖုကီၢ်ဝ့ၤန့ၣ် မ့ၢ်ဘၣ်တဲန့ၣ် ကျီသံဝဲဒၣ်ပှၤညီဖဲန့ၣ်ဃုဂၤနၤ ကျီသံပှၤညီဖဲန့ၣ်ဃုဂၤဝံၤလီၤန့ၣ် ပှၤ မ့ၢ်ဖးကၢလ့တၢ်ဒီးကၢထီၣ်အခံန့ၣ် စံၣ်ဖးထီလီၤနၤ, စံၣ်ဖးထီဒီးပျဲၢ်ဝဲကဘၣ်သၢဂၤလွံၢ်ဂၤဒံး စံၣ်မူသူၣ်စံၣ်ကၠီကျီစံၣ် ဒီး မ့ၢ်ဘၣ်တဲဒၣ်ပှၤကျီသ့ၣ်ဖုကီၢ်ဝ့ၤဂၤဒၣ် ပှၤကျီထံၣ်ပှဲၤန့ၣ်ဒီး ခိၣ်သၣ်ဃံအစုဒ့ခီၣ်ဒ့ ပှၤကျီဘၣ်ကိးထံၣ်ဒဲး, တနုာ်တနီတမံၤလီၤ ပှၤမၤတဘူၣ်လၢၤဒၣ်, ကျီသံပှၤညီပှၤသံဃုဂၤလီၤ ပှၤဂၤရၢၢ်ပှၤစံၣ်လၢာ်ဒီး စးထီၣ်ညီဖဲန့ၣ်န့ၣ် ဖုကီၢ်ဝ့ၤန့ၣ်နီၤ ပှၤ အဝဲဒၣ်န့ၣ်ကၢထီၣ်ခံန့ၣ်နီၤ ဟဲက့ၤထီၣ်ကစၢၢ်လီၤနၤ, အီထံဝံၤကျီပှၤသံပှၤညီဖဲန့ၣ်ဃုဂၤန့ၣ် ကၢလီၤဖဲဒၣ်ခါလာ်ဖဲန့ၣ်လီၤ တဲဝဲ တတဲနီတမံၤဘၣ်, ကၢလီၤဝဲဖဲဒၣ်ခါလာ်ဘျီန့ၣ်နီၤ, ကၢထီၣ်ခံန့ၣ် ထီၣ်ကစၢၢ်လီၤ, ထီၣ် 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 ထီၣ်ကစၢၢ်န့ၣ် အဝဲသ့ၣ်န့ၣ် ဟးလ့ၣ်လိၤကျဲန့ၣ် ဒ်သိးလၢကျဲန့ၣ် ဖၠးလါတစဲးမး, အဃိန့ၣ် ကျဲတဘိန့ၣ် ပှၤလ့ၣ်လိၤနာ်က့ ပှၤဘၣ်ပျံၤဘၣ်တၢ်လီၤ. ပှၤဖုကီၢ်ဝ့ၤန့ၣ် ဟဲက့ၤထီၣ်ကစၢၢ်လီၤကလိ ဟဲက့ၤ ဟဲက့ၤ မ့ၢ်ဘၣ်တဲနီၤ ဟဲက့ၤလီၤကဒါဖျိလၢ တဲဝဲဒၣ်ထံဆၢကီၢ်ဆၢတကပၤန့ၣ်, ဟဲက့ၤလီၤဖျိလၢထံဆၢကီၢ်ဆၢဘျီန့ၣ်နီၤ ဖုကီၢ်ဝ့ၤန့ၣ် ဟဲက့ၤထီၣ်ကဒါဆူ အတၢ်လီၢ်တၢ်ကျဲက့ၤဝဲဒၣ်တုၤလၢအသဝီန့ၣ်လီၤနီၤ. ပှၤ က့ၤတုၤလၢအသဝီတဘျီန့ၣ်န့ၣ် အကၠီသ့ၣ်တဖၣ်န့ၣ် ထံၣ်ထီၣ်ဒီးသူၣ်ခုသးခုဒိၣ်မး, တဲဝဲတုၤမ့ၢ်လၢ ဖုကီၢ်ဝ့ၤန့ၣ်နီၤ က့ၤတုၤဒၣ်န့ၣ် အပၢ်န့ၣ်နီၤ ထံၣ်ထီၣ်သူၣ်ခုသးခုတထံၣ်ဃီန့ၣ် အပၢ်တၢ်နီၤ ပှၤ တဲဝဲဒၣ်ဖိဒါဧၢ, နဟဲက့ၤဒီးပၢ်ဒုးသူၣ်ခုသးခုဒိၣ်မး, ပၢ်မ့ၢ်သံနၤ ပၢ်မ့ၢ်ဘံၣ်လီၤ. တကၠိၢ်ဖိဒီးဖုကီၢ်ဝ့ၤအပၢ်တဲဝဲန့ၣ်ဝံၤနီၤ အပၢ်တၢ်န့ၣ်န့ၣ် က့ၤဃီတုၤဖးကွၢ်ထံးဒီးက့ၤမံနီၤဖဲအလီၢ်ဒီးသံအီၤနီၢ်ကီၢ်နၤ. ပှၤမ့ၢ်တဘျီညါန့ၣ်ဒုး တဲဝဲဒၣ် ဖုကီၢ်ဝ့ၤအကၠီလၢကဖျီသးတၢ်န့ၣ်နီၤ တဲဝဲဒၣ်နၤ ပှၤ ကဖျီသးဒုး ပကဘၣ်ဆီတလဲက့ၤတၢ်ဆၢကတီၢ်လီၤ. ဆၢကတီၢ်ခဲအံၤန့ၣ်ဒီး ဘၣ်လၢယပၢ် အဝဲသးသမူတအိၣ်လၢၤဘၣ်အဃိန့ၣ်ဒုး ပကဘၣ်ဝံသးစူၤဘၣ်ခိးဒ်နီၤ. မ့ၢ်ပကဖျီက့ၤသးတၢ်နံၣ်ညါကဂ့ၤဧါ, မ့တမ့ၢ်န့ၣ် ပကဘၣ်ဆီတလဲက့ၤလၢခဲမိၢ်တနံၣ်ဧါနီၤ. ဒီးစးထီၣ်ဖဲန့ၣ်ဘျီန့ၣ်နီၤ ဖုကီၢ်ဝ့ၤန့ၣ် ဒီးအကၠီသ့ၣ်တဖၣ်နာ်က့တဲနၤ အၢ ဒီးမ့ၢ်ကၢ်န့ၣ်ဒီးသ့ၣ်ညါဘၣ်, ဒီးနတၢ်တီတၢ်ရဲၣ်တၢ်ကျဲၤမိၢ်လၢနကဘၣ်ဖျီသးတၢ်နံၣ်ညါန့ၣ် ဖျီကၠီ, တၢ်ပှၤသူၣ်ပှၢ်သးပှၢ်လၢၤဘၣ် ပကဘၣ်သံလီၤသံဒၣ်ဝဲလီၤ တဘၣ်ကိၢ်ဘၣ်ဂီၤတဂ့ၤ. မ့ၢ်ကၢ်န့ၣ်နီၤ ဖဲန့ၣ်ဘျီန့ၣ်န့ၣ် ဖုကီၢ်ဝ့ၤအပၢ်န့ၣ်နီၤ ပှၤလဲၤပာ်ဝဲဒၣ်လၢဘျီၣ်ဒိၣ်ပူၤနၤ. ဖဲန့ၣ်န့ၣ် တဲဝဲဒၣ်သဝီဖဲန့ၣ်န့ၣ် အိၣ်ပှၤတ့ထီၣ်ဒီးဘျီၣ်ဒိၣ်နၤ. ဒ်သိးပှၤမ့ၢ်သံသ့ၣ်န့ၣ် ပှၤလဲၤပာ်ဝဲဒ်သိး မ့ၢ်ပှၤသူခိၣ်လၢညါန့ၣ် မၤယါလဲၣ်သ့ၣ်ညါဘၣ်. အဝဲသ့ၣ်လဲၤပာ်ဝဲန့ၣ်ဘျီန့ၣ် ဒ်သိးပှၤဟူပျုၤဧါ မတၤဒုးအၢကၢ်န့ၣ်မး. ဒီးတၢ်လီၢ်ဖဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ် အိၣ်ဝဲဒၣ်ဒီးကျိၣ်တဖျၢၣ် ကျိၣ်တဒုနီၤ. ကျိၣ်တဒုန့ၣ် ဘၣ်တၢ်သူဝဲဒၣ်လၢပှၤမ့ၢ်သံအဂီၢ်န့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ် တချုးဝဲဒၣ်လၢ တဲဝဲဒၣ် ဖုကီၢ်ဝ့ၤအပၢ်တချုးသံတဘၣ်လၢတဲဝဲဒၣ်ဖိခွါန့ၣ် ဖိခွါဧၢနီၤ, ဖိဒါဧၢနီၤ, ပှၤ ထံၣ်ဘၣ်နၤထံၣ်သူၣ်ခုသးခုဒီး ပၢ်မ့ၢ်သံဒီးပၢ်မ့ၢ်ဘံၣ်လီၤတဘျီန့ၣ် ဖဲန့ၣ်န့ၣ်နီၤ, ကျိၣ်တဒုန့ၣ်သီၣ်ထီၣ်နီၤ ဒ်သိးလၢပှၤဒိဝဲ ဒ်သိးပှၤဒိဝဲသီၣ်န့ၣ် သီၣ်ညါဒု ဒု ဒုနၤ, ကျိၣ်ဒ်သိးလၢ ကျိၣ်တဒုန့ၣ်နီၤ, အါတက့ၢ်န့ၣ် တဲဝဲဒၣ်တသီၣ်ကြီကြီဘၣ်. ဒီးပှၤမ့ၢ်ဒိဝဲန့ၣ် ပှၤသူဝဲဒၣ်လီၤလၢ တဲဝဲဒၣ်ပှၤမ့ၢ်သံအဂီၢ်တခါလီၤ. မ့ၢ်ဘၣ်ဃးလၢပှၤကံၢ်စုကွဲကလၤ ဒ်သိးလၢပှၤတၢ်တ့တၢ်ဖျီ မုၢ်နံၤဒိၣ်မုၢ်နံၤထီန့ၣ် ကျိၣ်တဒုန့ၣ်န့ၣ် ပှၤတသူနီတဘျီ, ကျိၣ်တဒုန့ၣ်န့ၣ် ပှၤသူဒၣ်လၢ တဲဝဲဒၣ်တၢ်ပှၤမ့ၢ်သံန့ၣ်လီၤနၤ. ဒီးကျိၣ်တဒုန့ၣ် သီၣ်ထီၣ်တပျၢ်ဖိဖဲန့ၣ်ဝံၤလီၢ်ခံန့ၣ်နီၤ, ဖုကီၢ်ဝ့ၤအပၢ်န့ၣ်သံလီၤ. ပှၤဖဲန့ၣ်ဘျီန့ၣ် ပှၤလဲၤပာ်ဝဲဒၣ်ဖဲ တဲဝဲဒၣ်ဖဲ ဘျီၣ်ဒိၣ်ဖဲန့ၣ်အပူၤန့ၣ်နီၤ, ကျိၣ်တဒုန့ၣ်န့ၣ်နၤ တၢ်တနၤန့ၣ်နီၤ, ကျိၣ်တဒုန့ၣ်သီၣ်ထီၣ်, ပှၤတဒိနီတဂၤဘၣ်န့ၣ် သီၣ်နၤ, ဒု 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 အါလၢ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  တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုန့ၣ် တဘျီညါန့ၣ်န့ၣ်နီၤ, ခိၣ်ကဖီနၢ်ကဖီနၤ, ပှၤကၠီၣ်ထံဝဲဒၣ်ကျိၣ်တဒုန့ၣ်လီၤ. ကျိၣ်တဒုန့ၣ် သီၣ်တပျၢ်ဖိန့ၣ်နီၤ ပှၤသံဒီးတဂၤလီၤဖဲသဝီပူၤန့ၣ်, ပှၤသးပှၢ်သံလီၤတဂၤလီၤ. ပှၤဖဲန့ၣ်ဘျီဒုး မ့ၢ်ဘၣ်တဲန့ၣ်နီၤ, မ့ၢ်ဘၣ်တဲလၢဖုကီၢ်ဝ့ၤတဘျီန့ၣ်ဒုး ပှၤဆိကမိၣ်တၢ်ခါဒုးတၢ်ကီလဲၣ် ကျိၣ်တဒု တဘျီန့ၣ်နီၤ ကျိၣ်တဒုန့ၣ် လီၤဂာ်ညီလၢပှၤကၠီထီၣ်ပှၤစၢၤလီၤညီဘၣ်ဟံၣ်န့ၣ်တဲဝဲ. ပှၤဒူဖိသဝီဖိသ့ၣ်တဖၣ် ပှၤသူၣ်ပှၢ်သးပှၢ်သ့ၣ်တဖၣ်န့ၣ်နီၤ, ပှၤမုၢ်လံၤမုၢ်ပှၢ်မ့ၢ်ဂ့ၤ ပှၤဖိသၣ်ခွါသ့ၣ်မုၣ်ကနီၤသ့ၣ်နီၤ, အီၣ်သ့မူၤနာ်က့ တပှၤလၢကၠီနၤ စးထီၣ်ညီဖဲ လီၤဂာ်လၢကျိၣ်တဖျၢၣ်န့ၣ် ဘၣ်တၢ်စၢၤလီၤန့ၣ်, ဖဲန့ၣ်ဝံၤလီၤကျိၣ်တဒုန့ၣ်နီၤ, ပှၤလဲၤမၤဘူးတဘူၣ်နီတဂၤ ဖုကီၢ်ဝ့ၤလဲၤဃီၤသွးတဲဝဲ. ဖုကီၢ်ဝ့ၤလဲၤဃီၤလီၤန့ၣ် ဖုကီၢ်ဝ့ၤန့ၣ် ဟံးထီၣ်ကျိၣ်တဒုန့ၣ် တဝံၣ်ဃီၤလၢတၢ်ကပၤန့ၣ်, ပှၤကွၢ်ထံဝဲဃဲဃဲန့ၣ်နီၤ. ကွၢ်ထံကျိၣ်တဒုန့ၣ်တၢ် ပှၤသးပှၢ်န့ၣ်တဲအီၤ, လံၤဖိဧၢ, ကျိၣ်တဒုန့ၣ်န့ၣ် ပှၤတၢ်သူအီၤလီၤလၢ ပှၤမ့ၢ်သံတဖၣ်အဂီၢ်လီၤ. ဘၣ်ဃးလၢပှၤအီၣ်မိၢ်ကံၢ်စုဧါ မတၤဒုမတၤဒုန့ၣ် ပှၤတသူဝဲနီတဘျီဘၣ်. ဒီးမ့ၢ်ဘၣ်တဲဖုကီၢ်ဝ့ၤန့ၣ် တစးတၢ်ဒိၣ်ဒိၣ်ဘၣ် ပှၤဖးန့ၣ် တမ့ၢ်လၢစးတၢ်ဘၣ် တမ့ၢ်လၢခဲတၢ်ယံၤဘၣ်. ကွၢ်လီၤကျိၣ်တဒု တၢ် ယကွၢ်တနုာ်လီၤဆီဒီး အဝဲထးဘီၣ်ဒၢယံၤဘၣ် တၢ်အံၤ, ဖုကီၢ်ဝ့ၤန့ၣ်တဲယၤန့ၣ်, ကျိၣ်တဒုလီၤဂာ်တလီၤဆီဒီး အဝဲထးဘီၣ်ဒၢယံၤလဲၣ် တဂ့ၤတဝါမးလဲၣ် တမ့ၢ်ကျိၣ်ပှၤပာ်ဒိၣ်ပာ်ကဲတဘၢဘၢန့ၣ်, ကျိၣ်တဒုတလီၤဂာ်ကျိၣ်နီၢ်စဲးဃးသံဃးအၢ ဃိၣ်သံဃးသံလံ, တၢၢ်လီၤဝဲဖဲန့ၣ်, ဒွဲၣ်အူဒွဲၣ်ကဲၤထီၣ် မၤဖှံမၤဖိးခိၣ်လီၤဝဲဖဲန့ၣ်န့ၣ် ဖဲန့ၣ်ကျိၣ်န့ၣ်နီၤ ကျိၣ်တဒုန့ၣ် အကစၢ်လၢမတၤလဲၣ်န့ၣ်နီၤ, တဲဝဲဒၣ်ကျိၣ်တဒုန့ၣ် လၢညါကၢန့ၣ်မ့ၢ်ဝဲဒၣ်ဖုဝၣ်မီအကျိၣ်န့ၣ်လီၤ. ပှၤလီၢ်ခံဘျီန့ၣ်နီၤ မ့ၢ်ဘၣ်တဲတၢ်ဟူထီၣ်သါလီၤကန့ၣ်ဘျီန့ၣ် ဖုဝၣ်မီန့ၣ်အက့ၢ်န့ၣ်နီၤ, တုၤမ့ၢ်လၢအနၢ်ဟူလၢကျိၣ်တဒုလၢဘၣ်တၢ်သူအကျိၣ်တဒုဃီ လၢဘၣ်တၢ်သူအီၤလၢဒ်သိးလၢ တၢ်သံအကျိၣ်တဒုလီၤန့ၣ် ဖုဝၣ်မီန့ၣ် ဟ့ၣ်လီၤတၢ်ကလုၢ်လၢတဲဝဲဒၣ်ကျိၣ်တဒုန့ၣ်န့ၣ် မၤဟးဂီၤကွံာ်နီၤ, မ့ၢ်တဟးဂီၤဘၣ်န့ၣ် ခဲကၢန့ၣ် ကဝံထီၣ်နါထီၣ်နီၤ, အဃိန့ၣ် တဂ့ၤလၢၤဘၣ်. ခဲကၢန့ၣ် ဒူဖိသဝီဖိဖဲန့ၣ်နီၤ ပှၤကသံကအါထီၣ်, ဒီးကျိၣ်တဒုန့ၣ်န့ၣ် တဘၣ်သူလၢၤတဂ့ၤနီၤ. ဒီးမ့ၢ်စးထီၣ်ဖဲန့ၣ်ဘျီဒုန့ၣ် မ့ၢ်ဘၣ်တဲလၢဖုဝၣ်မီန့ၣ် ဟ့ၣ်လီၤတၢ်ကလုၢ်ယါန့ၣ်ဝံၤလီၢ်ခံဘျီန့ၣ်နီၤ, ဖုကီၢ်ဝ့ၤန့ၣ်ဒုးပှၤ ထုးထီၣ်ဒီးဃဲနးဘၢငါဖိတဘ့ၣ်န့ၣ် ကျီသ့ၣ်ကျိၣ်တဒုန့ၣ် ညါလၢကၠီတဲဝဲ, လဲၤတၢၢ်လီၤဝဲလၢတၢ်သွၣ်ခိၣ်လၢပှၤလဲၤခူၣ်လီၤပှၤညီအကျါတၢ်ကပၤန့ၣ်, လဲၤတၢၢ်လီၤဝဲဒၣ်ဖဲတၢ်ကပၤန့ၣ် ကျီညါကျီဘျဲးလီၤ လဲၤတၢၢ်လီၤဝဲဖဲန့ၣ်န့ၣ် တဲဝဲဒၣ်စးထီၣ်ဖဲန့ၣ် တုၤမ့ၢ်လၢဖုကီၢ်ဝ့ၤကျီဝဲဒၣ် ကျိၣ်တဖျၢၣ်န့ၣ် လဲၤတၢၢ်လီၤဝဲဖဲတၢ်သွၣ်ခိၣ်ဖဲန့ၣ်ဝံၤနီၤ, ပှၤမုၢ်မဟါခီန့ၣ်နီၤ လၢနကနၣ်လၢတၢ်သွၣ်ခိၣ်လၢဟံၣ်ခံလီၤဘၣ်န့ၣ်, ကျိၣ်တဖျၢၣ်န့ၣ်သီၣ်လံနၤ ကျၢကျၢကျၢ ကျၢကျၢကျၢ လီၤဂာ်လၢပှၤတီၢ်ဝဲန့ၣ် တမ့ၢ်လီၤဂာ်လၢပှၤတီၢ်တဂၤလၢၤဘၣ်, လီၤဂာ်ညီပှၤတီၢ်သီၣ်ဒီဖှဲးန့ၣ် တဲဝဲဒၣ် ပှၤ ကျိၣ်မ့ၢ်သီၣ်ထီၣ်န့ၣ်နီၤ ပှၤခိၣ်ကဖီထီၣ်ဒီသဝီ ပှၤပျံၤတၢ်ပှၤဘှ့ၣ်လၢကၠီတဲဝဲ, ပှၤဖုကီၢ်ဝ့ၤန့ၣ်တပျံၤတၢ်ဘၣ်တဲဝဲ, ဖုကီၢ်ဝ့ၤန့ၣ်တပျံၤတၢ်ဘၣ် ဘၣ်မနုၤဃိလဲၣ်န့ၣ် ပှၤ အဝဲဒွးဒ်ကျိၣ်တဖျၢၣ်ယကျီညါတဘၢဘၢလံ ပှၤဒိဝဲသီၣ်ဒံးကလဲၣ်န့ၣ်, ပှၤဘၣ်တဟါန့ၣ်နီၤ ဘၣ်လၢလါပှဲၤမုၢ်န့ၣ်တဲဝဲ ဘၣ်လၢလါပှဲၤမုၢ်လီၤန့ၣ် ဖုကီၢ်ဝ့ၤန့ၣ် ဝၢ်လီၤသွါတဲဝဲဒၣ်, လဲၤလီၤလံနၤ, ကျိၣ်တဖျၢၣ်န့ၣ် သီၣ်ညါဆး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  ကျၢကျၢကျၢ ဆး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  ကျၢကျၢ ပှၤလၢ်လံနၤ, တကၠိဖိဘျီန့ၣ်နီၤ ဖုကီၢ်ဝ့ၤကွၢ်စူၣ်ဃဲ ဃဲနၤ တၢ်တတီၤဒ်တၢ် တၢ်ကသီကသဲဝဲကဲဃဲန့ၣ် နကွၢ်အီၤဘၣ်ညါတၢ် သ့ၣ်ဖိဝၣ်ဖိအဃိညါတကပူၣ်ဒီးဖဲန့ၣ် လၢကပီၤန့ၣ် သ့ၣ်ဖိဝၣ်ဖိဖဲတၢ်ခီၣ်ထံးဖဲန့ၣ်နီၤ ဃိညါတပြၢဝဲဒၣ်ဖဲပှၤခူၣ်လီၤပှၤပူၤအလီၢ်သ့ၣ်တဖၣ်န့ၣ်, ကျိၣ်တဒုန့ၣ်ဒၣ် တကၠိဖိနီၤ ပှၤ ဖုကီၢ်ဝ့ၤန့ၣ် လဲၤကိးပသူပသ့ဖဲန့ၣ်န့ၣ် ကိးဃါထုးကိးပသူတၢ်ဖဲန့ၣ် တပျၢ်ဝံၤတၢ်ဘှ့ၣ်လၢကၠီ ဖုကီၢ်ဝ့ၤတဲဝဲဒၣ်နၤ, အံၤ သုမ့ၢ်လီၢ်ကီန့ၣ် ဟဲတၢၤန့ၢ်သုလံ တဘျီန့ၣ် မၤသီၣ်မၤသဲလၢၤတၢ်ရ့နၤဧၢ, အိၣ်ဒံးဒီးသုဖိသုလံၤသ့ၣ်တဖၣ်ဒံးဒီး သုသံန့ၣ် က့ၤဝ့ၤက့ၤဝ့ၤက့ၤဝ့ၤက့ၤဝါ, ကထူၣ်ကထီကတၢၢ်ထီၣ်တဂ့ၤနၤ, ပှၤဖုကီၢ်ဝ့ၤလဲၤဃါတၢ်ဖဲန့ၣ် တဟါန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, ပှၤဖုကီၢ်ဝ့ၤဟဲက့ၤလၢသဝီန့ၣ် ပှၤသဝီဖိသ့ၣ်တဖၣ်န့ၣ်နီၤ တအဲၣ်ဟဲက့ၤလၢသဝီပူၤလၢၤ ပှၤတဲဝဲဟဲက့ၤသဝီပူၤတဂ့ၤ တၢ်တနံၤညါန့ၣ် နမ့ၢ်တလုၢ်ထံလုၢ်နိဝံၤဘၣ် နမ့ၢ်တပှ့ၤခိၣ်ပှ့ၤနၢ်ဝဲန့ၣ် ဟဲက့ၤလီၤတဂ့ၤ, ပှၤပျံၤနၤလံနၤ. တဘျီန့ၣ်နီၤ ဖုကီၢ်ဝ့ၤန့ၣ်ဒုး တကးတၢ် ဟဲက့ၤလီၤလုၢ်ထံလုၢ်နိ ဟဲက့ၤထီၣ်လၢဟံၣ်ပူၤဃီပူၤန့ၣ် အကၠီသ့ၣ်တဖၣ်န့ၣ်ဒုးပျံၤအီၤပှီၤပှီၤန့ၣ်, အလါ ဖုကီၢ်ဝ့ၤတကးဘၣ်နၤ, စးထီၣ်ညီဖဲဖုကီၢ်ဝ့ၤလဲၤဃါဒံးဒိးတၢ်ဖဲန့ၣ် တဘျီခံဘျီတဲဝဲလီၢ်ခံန့ၣ်နီၤ တၢ်တသီၣ်လၢၤဘၣ် တၢ်ဘှ့ၣ်ယၢၤနၤ, ကျိၣ်တဖျၢၣ်န့ၣ်တသီၣ် ပှၤပှီၤတသီၣ်တသဲလၢၤဘၣ် စးထီၣ်ဖဲန့ၣ်ဝံၤလီၢ်ခံန့ၣ် ပှၤမ့ၢ်ဘၣ်တဲန့ၣ်နီၤ ဖုကီၢ်ဝ့ၤန့ၣ် အကၠီကဖျီသးလီၤတဲဝဲ, တုၤမ့ၢ်လၢအကၠီကဖျီသးလီၤန့ၣ်နီၤ ပှၤဖုကီၢ်ဝ့ၤန့ၣ် ထုးထီၣ်အစ့လီၤ, ထုးထီၣ်ကျိၣ်ထုးထီၣ်စ့လၢကဖျီအကၠီအဂီၢ်န့ၣ်, တၢ်အဝဲလဲၤမၤတၢ်လၢယိၤကီၢ် လဲၤမၤတၢ် လဲၤကွၢ်န့ၢ်ပှၤကသ့ၣ်ပှၤကဆီန့ၣ် တဘျုးနံၣ်ညါအဃိန့ၣ်နီၤ, အစ့န့ၣ်အိၣ်ဖးအါညါ ပှၤတကးဒံးဘၣ်န့ၣ် အကၠီသ့ၣ်တဖၣ်န့ၣ် ဘုၣ်ဒီးထိးဝဲဒၣ်, ဘုၣ်ဒီးထိး ဘုၣ်ဒီးကျီ ဘုၣ်ဒီးပနၢ်တၢ်, ပှၤဒီပုၢ်ဝဲၢ်ပိာ်ခွါလဲၤလဲၤနာ်က့ဃူမး တဲဝဲ ပှၤဒီပုၢ်ဝဲၢ်တဖုန့ၣ်, စးထီၣ်ဖဲလီၤန့ၣ် တဲဝဲဖုကီၢ်ဝံၤအကၠီန့ၣ် ဖျီသးဘျီန့ၣ်နီၤ, လၢပှၤဖျီတၢ်အကျါန့ၣ်နီၤ, ပှၤဟဲလူၤဃုတၢ်ဖုကီၢ်ဝံၤန့ၣ် အိၣ်တဂၤနၤ, ဖးကၢလ့န့ၣ် ဖးကၢလ့ဟဲဒီးလံနၤ, ဟဲဝဲဒၣ်လၢ တဲဝဲဒၣ်ဖုကီၢ်ဝံၤအကၠီတၢ်ဖျီန့ၣ်နီၤ ဖးကၢလ့တဘျီန့ၣ်န့ၣ် ပှၤဆဲးလိာ်ကံၣ်ကွ့ပြးအံၤလီၤတဘျီန့ၣ်ဒုး, တမ့ၢ်လၢကံၣ်ကွ့ယိယိဖိဘၣ်နၤ, ကံၣ်ကွ့ဖးညါန့ၣ်ဒုး ပှၤနကွၢ်န့ၣ် အ့ကွဲးမတၤကွဲးလဲၤလဲၤလီၤနၤ, ဟဲဝဲဒၣ်လၢဖုကီၢ်ဝံၤအကၠီတၢ်ဖျီဘျီန့ၣ်နီၤ, ပှၤဖျီတၢ်ဖဲန့ၣ်ဆၢကတီၢ်န့ၣ် ပှၤအီသံးအီမ့ၤဧါ ပှၤကံၣ်စုကွဲကလၤဖဲန့ၣ်န့ၣ် ဒီဖှဲးနီၤ, ပှၤတဲဝဲလၢဖးကၢလ့တၢ်န့ၣ်ဒီး မူၤထီၣ်လံ, မူၤထီၣ်လံဘျီန့ၣ်နီၤ အခိၣ်န့ၣ်ကွၢ်ဃီၤဒၣ်ဆူ ဖုကီၢ်ဝံၤအိၣ်န့ၣ် မၤမၤလီၤနၤ ဖးကၢလ့ဂၤန့ၣ်, အဲၣ်ဒိးယါဝဲဒၣ်ဒီးဖုကီၢ်ဝံၤန့ၣ် တဲဝဲ, ပှၤတဘျီန့ၣ်ဒုးဒီးမူၤထီၣ်လံ, တဲဝဲဒၣ် ပှၤမူၤထီၣ်ဘၣ်ဂီၢ်ထီၣ်ဖဲကြၢးထီၣ်ဘးထီၣ်ဖဲကြၢးတဘျီန့ၣ်နီၤ, ပှၤကွၢ်လၢပှၤကံၣ်စုအီၣ်မူးကံၣ်စုလံဧါ, အီၣ်မူးကံၣ်စုလံဧါန့ၣ် ဖးကၢလ့ဝၢ်ဃီၤသွးတဲဝဲ လဲၤဃီၤဆူဖုကီၢ်ဝံၤအိၣ်န့ၣ် ထိဒီးဖုကီၢ်ဝံၤလီၤတဘျီန့ၣ်, ထိထံဃီန့ၣ် တဲဝဲဒၣ်တၢ်အီၣ်တၢ်အီဧါ ပှၤတ့ထီၣ်တၢ်အီၣ်တၢ်အီလီၢ် ပှၤတ့ထီၣ်မၤဒၣ်တၢ်လီၢ်န့ၣ်, လီၤပှဲၤလီၤပှီၤခူၣ်ဖျိးမတၤဖျိးနၤ, အါ ဖးကၢလ့န့ၣ်န့ၢ်ဘၣ်ကသံၣ်တခိၣ်လံ တဘျီန့ၣ်ဒုး တမ့ၢ်ကသံၣ်ယိယိဖိယ့ၢ်ဘၣ် ကသံၣ်လၢဂ့ၤကသံၣ်လၢဝါလီၤနၤ, ဟဲလူၤဃုထံၣ်ဝဲဒၣ်ဖုကီၢ်ဝံၤန့ၣ်ဒီး ဒီးတုၤမ့ၢ်လၢထံၣ်ဖုကီၢ်ဝံၤလီၤ ယါဝဲဒၣ်ဒီးဖုကီၢ်ဝံၤခံဂၤန့ၣ်, တဂၤလၢဘၣ်ဂီၢ်ထီၣ် တဂၤလၢအီဘၣ်ဂီၢ်ထီၣ်ဘးထီၣ်မူၤထီၣ်ဘၣ်ဂီၢ်လီၤဒီး တစးတၢ်နီတဂၤလၢၤန့ၣ်, န့ၣ်ထဲပှၤပ့ၣ်လံၤက့ၤခံဂၤန့ၣ်လီၤ ယါဝဲန့ၣ် ကၢလံလိကၢလံလိသးဖဲတၢ်ကပီၤတၢ်ကပၤန့ၣ် တဲဝဲဒၣ် ပှၤကၢထီၣ်ပှၤခံ ပှၤက့ၤစံၣ်ထီၣ်ဆူပှၤဟံၣ်ပူၤဃီပူၤ ပှၤစံၣ်ကိး တလးမူးပိာ်ခွါ တလးမူးပိာ်မုၣ်အဖီသူအဖီဝါ စံၣ်ပြံစံၣ်ပြါတဲဝဲ, တဘျီန့ၣ်န့ၣ်နီၤ ပှၤဖုကီၢ်ဝံၤအကၠီသ့ၣ်တဖၣ်န့ၣ် တဂၤတဂၤန့ၣ် ကွၢ်လီၤညါမၢယုၢ်နၤန့ၣ်, ပှၤမတၤဟဲထိဒီးယဒ့ဖိ ဟဲယါဒီးယဒ့ဖိတဂၤလဲၣ်, ကဘၣ်ယါလၢပျးလီၤပှၤအံၤဒုး မ့ၢ်တယါဝဲဒုးတညီဘၣ်နၤ ဒီးပှၤဒ်အံၤန့ၣ် ကွၢ်ဒီးဝဲဒီဖှဲနၤ, တဘျီန့ၣ် ဖးကၢလ့ယါဒီးဖုကီၢ်ဝံၤန့ၣ် ထိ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 နၤ, ထိဖးညါန့ၣ် တဲဝဲဒၣ် ဂုၤခံဘျီဘျီ ဂုၤမဲာ်ညါဘျီ ဂုၤခံဘျီဘျီ ထိဝဲဘၣ်ခိၣ်ဘၣ်ခါဘၣ်ကပၤ, မ့ၢ်ဘၣ်ဃးလၢဖုကီၢ်ဝံၤန့ၣ်နီၤ ပှၤထိအီၤဒ့ထိအီၤဒ့ကိၢ်လိာ်ထီၣ်လီၤတဘျီန့ၣ်, ပှၤဒ့ထိအီၤဒ့ပှံၢ်ထီၣ် ပှၤဒ့ထိအီၤဒ့ပှံၢ်ထီၣ်လီၤနၤ, တဘျီန့ၣ် ဖုကီၢ်ဝံၤကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဲဝဲဒၣ်ဒ်လဲၣ်န့ၣ် ဖးကၢလ့ဧၢ, ယကွၢ်နၤန့ၣ် နန့ၢ်သိးက့ၤကျံဖိတဘ့ၣ်လီၤ. ယမ့ၢ်မၤနၤတထံၣ်ဒုး နကအ့ၣ်ပြ့ၤ. ဝ့ၢ် ဖးကၢလ့နံၤထီၣ်ညါလၢကလုၢ်ဖးဒိၣ်န့ၣ် ခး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 န့ၣ် တဲဝဲဒၣ် အၢ နစးဝါသု, မ့ၢ်န့ၢ်သိးကျံနစးဝါသု, ကိးထီၣ်ညါလၢသဝီပူၤန့ၣ် ပှၤကိးသူၣ်ကိးတီၤနၤ ပှၤဘှ့ၣ်လၢကၠီတဘျီန့ၣ်နီၤ, နကွၢ်ဝဲဒၣ်ဖဲမၤဒၣ် ပှၤတ့ထီၣ်မၤဒၣ်အလီၢ်ဧါ တၢ်လီၢ်တၢ်ကျဲဧါ သ့ၣ်ညါဘၣ်ဖဲန့ၣ်အလီၢ်န့ၣ် တၢ်လီၤပှဲၤလီၤပှီၤ မ့ၢ်ကပၢၤဒဲးအထိးညၣ် ဆီညၣ် မ့ၢ်မတၤညၣ် မ့ၢ်တလဲၤညၣ်န့ၣ်နီၤ ဖျိးကလၢ်. ပှၤတဘျီန့ၣ်န့ၣ် ဖုကီၢ်ဝ့ၤန့ၣ် တဲထီၣ်ဒီးလံနၤ, ဖးကၢလ့ဧၢ, ယကကဲသံနၤလီၤ, ယကစံၣ်သံနၤလီၤ, တဘျီဒုး ယကစံၣ်နၤလၢနသံလီၤ. ဖးကၢလ့တဲဝဲဒၣ် နစးဝါမး ပှၤယါလီၤတဘျီဒုး ဖုကီၢ်ဝ့ၤ, တုၤမ့ၢ်လၢဖုကီၢ်ဝ့ၤတဲထီၣ်ဒၣ်ကန့ၣ် ပှဲၤထီၣ်သၢထံၣ်န့ၣ်, ဖုကီၢ်ဝ့ၤနီၤ ဟဲဃီၤညါရၢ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 န့ၣ်နီၤ, ဒီးဟဲဃီၤန့ၣ် ကဲထီၣ်ညါဖးကၢလ့အကိာ်ဘိန့ၣ် တဲဝဲဒၣ်, ကဲထီၣ်ဖးကၢလ့အကိာ်ဘိန့ၣ်, ယိထီၣ်ညါစုန့ၣ် စၢၤထံးလီၤညါဖးကၢလ့န့ၣ် ဘၣ်အူလၢဟီၣ်ခိၣ်လိၤန့ၣ်, ဖးကၢလ့နာ်က့ဘျံးသးဖူဖူဖူန့ၣ် လူၤတဘျံးယါထီၣ်ဖုကီၢ်ဝ့ၤလီၤနၤ. ဝ့ၢ် ပှၤတဲ ပှၤဒူဖိသဝီဖိသ့ၣ်တဖၣ် ကိးဒံကိးဂၤန့ၣ် တဲသကိးညါတၢ်ပှီၢ်ပှီၢ်န့ၣ်, ဝ့ၢ် တၢ်ခံဂၤဒုးတမ့ၢ်အလီၢ်လၢၤဘၣ်, တၢ်ခံဂၤဒုး နမၤကလံကလံ နမၤနၢၤဝဲလံ ပှၤခံဂၤဒုး ကီၢ်ဝ့ၤတဂၤဒုးတထံၣ်ဘၣ်မၤသးညီနီတဘျီလံ, တၢ်တဘျီညါဆိၣ်လံနၤ. ဒီးတဲဝဲဒၣ်ပှၤတ့ထီၣ်မၤဒၣ်သ့ၣ်တဖၣ်န့ၣ်နီၤ, ဝၣ်ကျုၢ်သ့ၣ်တဖၣ်န့ၣ် ထိဝဲန့ၣ်နီၤ, ဝၣ်ကျုၢ်သ့ၣ်တဖၣ်န့ၣ် တဘှံး, ဒီးတဲဝဲဒၣ် ဘၣ်ဃးလၢပှၤခူၣ်လီၤဝဲဒၣ်မၤဒၣ်တၢၢ်ရဲၣ်န့ၣ်နီၤ, ဖးယီၤဖိညါန့ၣ်, ပှၤ ကါမုၢ်ကါတိၤတဘှံး မုၢ်ကၠီၤကျီၤတဘှံး မုၢ်တဘှံးတိၤလၢနၤ. ဖဲန့ၣ်တဘျီန့ၣ်နီၤ မ့ၢ်ဘၣ်တဲလၢဖုကီၢ်ဝ့ၤန့ၣ်နီၤ, ထိဝဲဒၣ်ဒီးဖးကၢလ့တပျၢ်လီၤန့ၣ် ဖးကၢလ့တဂၤန့ၣ် လဲၤလိၣ်ယၤလဲၣ်သ့ၣ်ညါဘၣ်. တဲဝဲဖးကၢလ့တဂၤန့ၣ် မဲာ်ဘှဲၣ်ညီဒီး, တုၤမ့ၢ်လၢဖးကၢလ့မဲာ်ဘှဲၣ်ဘျီန့ၣ်နီၤ, ဖုကီၢ်ဝ့ၤန့ၣ်အိၣ်ဘှံးလီၤ. ဖုကီၢ်ဝ့ၤတဲအီၤ, ဖးကၢလ့ဧၢ, ယတမၤသံနၤဘၣ်တဲနၤ, ယတအဲၣ်ဒိးမၤသံနၤဘၣ်. လၢယကၠီတၢ်တ့တၢ်ဖျီယဲန့ၣ် ယတအဲၣ်ဒိးမၤသံနၤဘၣ်, နဟဲဃုထီၣ်တၢ်အ့ၣ်လိာ်တဘျုးဘျီလံ. နကူၣ်မၤသံယၤလၢယလဲၤကွၢ်ကဆီတဘျီလံ, တကးဒံးဘၣ် ယဟဲက့ၤလၢကျဲန့ၣ် နခိးတမျၢ်ယၤ, နခိးကူၣ်သံယၤဒီးတၢ်တဘျီညါဒုး ယတမၤသံနၤဘၣ်နာ်က့ဒုး နကစၢ်ဒုးအဲၣ်ဒိးသံလီၤအဃိန့ၣ်ဒုး တမ့ၢ်တၢ်ကမၣ်လၢၤဘၣ်. ဒီးဖဲန့ၣ်ဘျီန့ၣ်နီၤ, ဖုကီၢ်ဝ့ၤန့ၣ် ဖီၣ်ထီၣ်ဖးကၢလ့တၢ်န့ၣ် တဲဝဲဒၣ်, ဖီၣ်ထီၣ်ဝဲလၢအခီၣ်ဒ့တပၤန့ၣ်နီၤ, တွံၢ်တရိညါဝဲဒၣ်ဖဲဟီၣ်ခိၣ်လိၤဖဲန့ၣ် ရူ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 လၢ အအီထီလၢ်ပၤန့ၣ် နါဒ့ခံဒီးဟီၣ်ခိၣ်လိၤပၤန့ၣ်, ဒီးကၢလီၤဝဲဒၣ်ဖဲ တြီဝဲဒၣ်ကပၤန့ၣ် တဲဝဲဒၣ်ဖးကၢလ့တၢ်န့ၣ် သံဖဲန့ၣ်လီၤနီၤ. ပှၤမ့ၢ်စးထီၣ်ဖဲန့ၣ်ဘျီန့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ်ဒုး ကၠီၣ်ထံဝဲဒၣ်ဖုကီၢ်ဝ့ၤန့ၣ် ဘှၢဘှၢလံနီၤ. ဒီးလၢတၢ်တ့တၢ်ဖျီဖဲန့ၣ်န့ၣ် ပှၤအီၣ်သ့အီၣ်မ့ၤပှၤမူနာ်က့ဒ် ပှၤတပှၤထီၣ်လၢာ် တဲဝဲဒၣ် တုၤမ့ၢ်လၢတၢ်ပြူထီၣ်ယါန့ၣ်ဘျီန့ၣ်, ဖဲဘျီန့ၣ် ဖုကီၢ်ဝ့ၤန့ၣ် တဲဘၣ်အကၠီန့ၣ် အကၠီသ့ၣ်တဖၣ်န့ၣ် ကိးဂၤကိးဂၤတဲကၠီဧၢနီၤ, တမ့ၢ်တၢ်ကမၣ်ဘၣ်. အဝဲဒၣ်လၢယလဲၤကွၢ်ကဆီန့ၣ်နီၤ အဝဲန့ၣ်ကူၣ်သံယၤတဘျီခံဘျီလံ, ယဟဲက့ၤလၢကျဲန့ၣ် ခိးတမျၢ်န့ၣ် တမ့ၢ်ပှၤကညီတဂၤခံဂၤဘၣ်. ဒီးကမၤသံယၤလၢကျဲလံ ဒီးတၢ်တဘျီညါန့ၣ်က့ အဟဲလၢဒွးလၢကဟဲမၤသံယၤလီၤ တၢ်တဘျီန့ၣ်. အဃိန့ၣ်န့ၣ်နီၤ ကၠီဧၢ, အဝဲဒၣ်အံၤဒုးဒီးမ့ၢ်သ့မ့ၢ်ညီန့ၣ်န့ၣ် လဲၤခူၣ်လီၤဝ့ၢ်အပူၤန့ၣ် ခူၣ်လီၤဝ့ၢ်, မၢလီၤက့ၤအပုၢ်အဝဲၢ်အမုၢ်အဘူးတံၢ်ဆွံမံၤအိၣ်ဖဲလဲၣ်, မၢဟဲကွၢ်စူၣ်ဒီးဟဲဟံးက့ၤဝဲမ့တမ့ၢ်န့ၣ် မၢဟဲမၤဂ့ၤမၤဝါက့ၤဝဲန့ၣ်. ပှၤစးထီၣ်န့ၣ် ပှၤမၢလီၤဝဲဒၣ် ဖးကၢလ့အပုၢ်အဝဲၢ်န့ၣ်နီၤ. အပုၢ်အဝဲၢ်န့ၣ် တအိၣ်နီတဂၤယံဘၣ် တၢ်တဲဝဲဒၣ်လၢဖးကၢလ့တၢ်န့ၣ် အဒိၣ်ထီၣ်န့ၣ်နီၤ အိၣ်လၢမုၢ်ဂၢ်ဖါတံၢ်အသီယ့ၣ်လီၤ. အဃိန့ၣ် အဝဲဒၣ်န့ၣ်နီၤ တမ့ၢ်ဝဲဒၣ်ပှၤလၢအစီၤစံးဂ့ၤယ့ၣ်ဘၣ်. ဒီးမ့ၢ်ဘၣ်တဲမုၢ်ဂၢ်ဖါတံၢ်နာ်က့ဟဲလၢအတၢ်သံန့ၣ်နီၤ အဟဲဝဲတဘူးယံဘၣ် ဘၣ်မနုၤဃိလဲၣ်န့ၣ် အသ့ၣ်ညါဝဲဒၣ်လၢအဖိဒိၣ်တၢ်န့ၣ် မ့ၢ်ပှၤတဂၤလၢဒ်သိးလၢ ဒီးဟးတမျိးတမျာ်တၢ်မး အဃိန့ၣ်န့ၣ် အမုၢ်ဂၢ်ဖါတံၢ်ကျါန့ၣ် တဟဲနီတဂၤဘၣ်နီၤ. စးထီၣ်ဖုကီၢ်ဝ့ၤန့ၣ် ဘၣ်ကျဲၤဝဲန့ၣ် ဘၣ်မၢဝဲအပုၢ်ဝဲၢ်ခူၣ်လီၤဘါဘၢန့ၣ် မၤဂ့ၤမၤဝါဝဲဒီးခူၣ်လီၤဘါဘၢဝဲဖဲန့ၣ်န့ၣ် ပှၤစးထီၣ်ဘျီန့ၣ် ဖုကီၢ်ဝ့ၤနီၤ အကၠီသ့ၣ်တဖၣ်န့ၣ်နီၤ တုၤမ့ၢ်လၢအကၠီအိၣ်တဂၤဖျီသးဖဲန့ၣ်ဝံၤဘျီန့ၣ်နီၤ ဖုကီၢ်ဝ့ၤန့ၣ်န့ၣ် ကၢထီၣ်ခံဟးလီၤလီၤတဘျီန့ၣ် တအိၣ်လၢအသဝီလၢၤဘၣ် တဲဘၣ်ကၠီသ့ၣ်တဖၣ်န့ၣ် ကၠီသ့ၣ်ဧၢနီၤ တဘျီဒီးယကဟးလီၤ မ့ၢ်ယကလဲၤတုၤလဲၣ် ယကလဲၤတုၤလီၤ ယတဲသုတဘၣ်ယဘၣ် ဘၣ်ဆၣ်နာ်က့နီၤ ယကျိၣ်ယစ့ဒီး အိၣ်ဆံးအါလဲၣ် အိၣ်ဆံးအါလဲၣ်ဒီး ယကစၢ်ကကၠီတၢ်တပီၢ်လၢယကစၢ်ဂီၢ်လီၤ. မ့မ့ၢ်လၢအအိၣ်တ့ၢ်တရၢၢ်န့ၣ်နီၤ သူလၢသုဒီပုၢ်ဝဲၢ်ဖိသ့ၣ်တဖၣ်န့ၣ် အဂီၢ်လၢတၢ်လိၣ်တၢ်လဲၤန့ၣ်နီၤ. စးထီၣ်ဖဲလီၤန့ၣ် ဖုကီၢ်ဝ့ၤန့ၣ်နီၤ ပိာ်ထီၣ်ကျဲန့ၣ်လဲၤလီၤတဘျီန့ၣ်န့ၣ် လီၤဆူထံထၣ်လၢပၢၤထံးတကပၤန့ၣ် လီၤလီၤတဘျီန့ၣ် လဲၤမးလဲၤ လဲၤမးလဲၤ လဲၤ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 လီၤတုၤလၢ တဲဝဲဒၣ် ဒ်သိးလၢပှၤနီၢ်လံၣ်နီၢ်ကျီၢ်အလီၢ်တၢ်ကျဲလၢတၢ်လီၢ်တၢ်ကျဲလၢတၢ်ပၢၤတကပၤလံဘျီန့ၣ်နီၤ. တဘျီန့ၣ်န့ၣ် ဖုကီၢ်ဝ့ၤန့ၣ် လီၤလၢန့ၣ်ပာ်ဘျီန့ၣ်နီၤ ပှၤ အဝဲလဲၤထံၣ်လီၤက့ၤအသးဒီးနီၢ်တကံၤတဲဝဲ နီၢ်တကံၤလၢ တဲဝဲဒၣ်လၢဖုကီၢ်ဝ့ၤလၢညါကွၢ်ဝဲဂ့ၤတၢ်န့ၣ် ဒီးနီၢ်တကံၤတၢ်နာ်က့ဒီး ဒိၣ်ပိာ်မုၣ်ဂ့ၤ ဒိၣ်ပိာ်မုၣ်ဝါအံၤနၤ တုၤမ့ၢ်လၢနီၢ်တကံၤနီၤ ထံၣ်ထီၣ်က့ၤဖုကီၢ်ဝ့ၤယ့ၣ်ဘျီန့ၣ်နီၤ တဂၤဒီးခံဂၤန့ၣ် ထံၣ်လိာ်သးန့ၣ် ပှၤတဲလိာ်သးတၢ်နၤ နၤန့ၣ်ကီၢ်ဝ့ၤမ့ၢ် နၤန့ၣ်နီၢ်တကံၤဧါ. ပှၤတဲလိာ်သးတၢ်ကွၢ်လိာ်သးလီၤဒီး တဂၤတဂၤန့ၣ်နီၤ ကွၢ်လိာ်သးဂ့ၤဝဲန့ၣ် မ့ၢ်ဘၣ်တဲဘျီန့ၣ်နီၤ ဖုကီၢ်ဝ့ၤန့ၣ် အဲၣ်လီၤဝဲဒၣ်အသးဒီးနီၢ်တကံၤန့ၣ် အဲၣ်လိာ်သးဒီးနီၢ်တကံၤဖဲန့ၣ်ဝံၤဘျီဒီး မ့ၢ်ဘၣ်တဲန့ၣ်နီၤ ပှၤ ဖုကီၢ်ဝ့ၤန့ၣ်နီၤ အဝဲဒၣ်ဖဲန့ၣ် အိၣ်တယံာ်တမီၢ်န့ၣ် အဖိခွါအိၣ်တဂၤအံၤနၤ အဖိခွါအိၣ်တဂၤန့ၣ်နီၤ ဘၣ်တၢ်ယုၢ်န့ၢ်ဝဲဒၣ်လၢဖးတီၢ်နၢ်နၤ ဒီးဖးတီၢ်နၢ်န့ၣ်နီၤ မ့ၢ်ဘၣ်တဲန့ၣ် အဝဲဒၣ်နာ်က့န့ၣ်နီၤ တလီၤဆီဒီးပၢ်အံၤဘၣ်. ပှၤအဝဲဒၣ်န့ၣ် ဒိၣ်ထီၣ်န့ၣ် ပ့ၣ်လံက့ၤလီၤ နမ့ၢ်ဘၣ်တဲန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် ဖးတီၢ်နၢ်န့ၣ်နီၤ တုၤမ့ၢ်လၢအဝဲဒၣ်န့ၣ် ဒိၣ်ထီၣ်ကယီကယီဘျီန့ၣ်နီၤ တွဲဝဲဒၣ်ဒီးအပၢ်လၢ ဖုကီၢ်ဝ့ၤန့ၣ် တွဲဒၣ်ပၢ်ခံဂၤန့ၣ်နီၤ မ့ၢ်ဘၣ်တဲဒ်သိးလၢပှၤဝ့ၢ်ပှၤဂၤသ့ၣ်တဖၣ်န့ၣ်န့ၣ် ပှၤအိၣ်ဒီးလ့ၣ် ပှၤအိၣ်ဒီးကျီၢ် ပှၤအိၣ်ဒီးပနၢ်နီၤ ဖုကီၢ်ဝ့ၤနာ်က့အိၣ်ဒီးအကျီၢ်ဒီးပနၢ်အံၤနၤ အိၣ်ဒီးလ့ၣ်အံၤလီၤနၤ ဒီးမ့ၢ်ဘၣ်တဲန့ၣ် နီၢ်တကံၤန့ၣ် လဲၤအိၣ်လၢပၢၤထံးတကပၤဘျီန့ၣ် မ့ၢ်ဘၣ်တဲအဝဲသ့ၣ်အိၣ်လၢပျီပူၤလၢပၢၤထံးတကပၤန့ၣ်နၤ ဖုကီၢ်ဝ့ၤန့ၣ် လဲၤထီၣ်ဖိန့ၢ်မါဖဲဘျီန့ၣ် တွဲဒၣ်ဖိခွါဖးတီၢ်နၢ်န့ၣ် ပီၣ်လိာ်သးခံဒီးဖိခွါခံဂၤန့ၣ် ဘှၢ ဘှၢဃဲ ဃဲန့ၣ်နီၤ မ့ၢ်ဘၣ်တဲဒီးဖိပၢ်ခံဂၤန့ၣ် ဖးတီၢ်နၢ်န့ၣ် ဒိၣ်ထီၣ်ကယီကယီ မ့ၢ်ဘၣ်တဲလၢအဖုၣ်န့ၣ် အဖိခွါဖးတီၢ်နၢ်န့ၣ် ကအိၣ်ဒၣ်ဒ်သိးလၢ 14 နံၣ် 15 နံၣ်အရဲၣ်လံနၤ တဘျီန့ၣ် ဒီဖိပၢ်ခံဂၤန့ၣ် တွဲနၤဧၢ တဲဝဲ တွဲတဘျီန့ၣ်နီၤ တမ့ၢ်လၢဂုၤဂၤဘၣ် ဒုၣ်ဒါအ့ၣ်လိာ်သးဒီး မ့ၢ်ဘၣ်တဲပှၤကညီဒီးပယီၤယါလီၤတဘျီန့ၣ် ဖဲန့ၣ်န့ၣ်နီၤ တဲဝဲဒၣ်တီၢ်နၢ်န့ၣ် ဘၣ်တနံၤန့ၣ် လဲၤမူၤကျီၢ်လဲၤမူၤနၢ်န့ၣ် လၢစံာ်ပျီပူၤန့ၣ် အ့ၣ်လိာ်သးဒီးပယီၤတဲဝဲဒၣ် အ့ၣ်လိာ်သးဒီးပယီၤဘျီန့ၣ်နီၤ ပယီၤသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ တၢ်ပယီၤဒူၣ်န့ၣ် ပယီၤဖိဒ်သိး 14 နံၣ် 15 နံၣ်အရဲၣ်န့ၣ် မၤဖးတီၢ်နၢ်တပ့ၢ်နီတဂၤတဲဝဲ. ဖးတီၢ်နၢ်လၤတပှၢ်တၢၢ်န့ၣ် ပယီၤဖိသ့ၣ်တဖၣ်န့ၣ် ခိၣ်ညိးခၣ်ဘဲ ခိၣ်နွံခၣ်ဘဲနၤ. ဖဲန့ၣ်ဘျီဒီး ပယီၤဖိသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲက့ၤလၢအမိၢ်ပၢ်အအိၣ်လဲၣ်န့ၣ် ပှၤတဘျီန့ၣ်ဒုးဃူပြးတဲဝဲ. ပယီၤသ့ၣ်တဖၣ်န့ၣ် ဃူပြးဟဲဝဲဒၣ်ဆူ တဲဝဲဒၣ်ဖးတီၢ်နၢ်ဟံၣ်လၢဖုကီၢ်ဝ့ၤအဟံၣ်န့ၣ် ဟဲပိာ်လိာ်သးခံဒီးမိၢ်ဒီးပၢ်ဒီးပုၢ်ဒီးဝဲၢ်ဒီးနီၢ်ဒီးကၠီဒီးဖံဒီးဖုန့ၣ် ဟဲညါဒီဒူၣ်ဒီထၢန့ၣ် ဟဲဝဲဒၣ်ဆူဖုကီၢ်ဝ့ၤအိၣ်န့ၣ် အလါ ဖုကီၢ်ဝ့ၤတဲဝဲဒၣ်ဖိခွါ တဘၣ်ကိၢ်ရ့ၣ်ပၢ်တဲ မ့ၢ်ဘၣ်ဃးလၢပှၤတရၢၢ်အံၤန့ၣ် နပၢ်ကကျဲၤနၤဒံး ဟဲလီၤဒၣ်ဝဲနၤ. ဖဲန့ၣ်နၤ ဖးတီၢ်နၢ်ပၢ်ဖုကီၢ်ဝ့ၤဝၢ်လီၤထံၣ်ခီန့ၣ် တဲဝဲဒၣ်ပယီၤသ့ၣ်တဖၣ်န့ၣ် ဟဲကၠီဒီးဃဲ ဟဲကၠီဒီးကွါ ဟဲကၠီဒီး မတၤလဲၣ် ဟဲကၠီဒီးနီၣ်တီၢ်န့ၣ် လၤဝဲဒၣ်ဒီးဖုကီၢ်ဝ့ၤန့ၣ် မ့ၢ်ဘၣ်တဲဖးတီၢ်နၢ်န့ၣ် လၢအပၢ်ခီၣ်ထံးန့ၣ် ပှၤတဲဆၢဒၣ်ယ့ၢ်နၤ လၢကျီလၢကျါန့ၣ် တဲဆၢဒၣ်မဲာ်တဲးမဲာ်တဲး ယတမၤနဖိဆိဒီး မတၤဒုမတၤဒုနၤ နဖိမၤယၤဆိကါန့ၣ်ကါန့ၣ် နဖိအဲၣ်ဒိးဘၣ်ဒီးဘျးဝဲသုကါန့ၣ်မး. ဖဲန့ၣ်ပယီၤတရၢၢ်န့ၣ်နီၤ ပှၤပယီၤဖိသၣ်ခွါတဂၤဒုး တပြဲဘၣ်တဲဝဲဒၣ် ဒိၣ်တၢ်ညီလၢအုၣ်ဂ့ၤနၤန့ၣ် ကံၣ်ဒုၣ်စုဒုၣ်ခီၣ်ဒုၣ်န့ၣ် တီးပလံၣ်နၤ တဲဝဲမ့ၢ်ကါန့ၣ်န့ၣ် ဖးတီၢ်နၢ်န့ၣ် တဲဘၣ်ဝဲနၤ မ့ၢ်ကါန့ၣ်န့ၣ် ပကပျဲယါဝဲဒၣ်ယပၢ်ဒီး နဖါတံၢ်ယၤဧၢ တဂၤဃီလၢအနီၢ်ဖးတီတီဒၣ်န့ၣ် ပျဲယါဒီးယပၢ်န့ၣ် မ့ၢ်ဘူၣ်န့ၣ် မ့ၢ်ပိာ်ခွါတဘၢဘၢန့ၣ်န့ၣ် အလါ ပယီၤတဲဝဲ ဟိၣ်ပံယၤဝဲန့ၣ် ယါဝဲ ပျဲယါဝဲဒၣ်ဒီး ဖုကီၢ်ဝ့ၤယါဒီးပယီၤဒၣ်န့ၣ် ထိမးထိန့ၣ် တဲဝဲဒၣ်နီၤ ကွၢ်မး ထိ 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 ထိခံဂၤန့ၣ် မ့ၢ်ဘၣ်တဲဖုကီၢ်ဝ့ၤလၤထံၣ်ပယီၤဒၣ်န့ၣ် ခိၣ်နွံခၣ်ဘဲ မဲာ်တံၢ်တၢၤနါတံၢ်တၢၤနါဒ့ခံကၢ်မဲာ်လီၤဆှုလၢာ်ဒီး ပှၤစးထီၣ်ပယီၤတဖုန့ၣ်ဒုး တုၤမ့ၢ်လၢစိတဂၤယါန့ၣ်ဝံၤနီၤ ကဒီးခံန့ၣ်က့ၤကဒါက့ၤပှီၤ တသီၣ်တသဲလၢၤဘၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲနီၤ ဖုကီၢ်ဝ့ၤဒီးကျီၢ်ဒီးပနၢ်သ့ၣ်တဖၣ်န့ၣ်နီၤ ပှၤတဲဖိခွါ ပကဆါလီၤ ပက့ၤထီၣ်အိၣ်လၢနမုၢ်အဖါတံၢ်ကျါလၢကစၢၢ်ခံကလိကျါန့ၣ်သၣ်နၤ ပအိၣ်ဖဲဒုးစံးတပ့ၤလၢၤဘၣ်အဃိန့ၣ်န့ၣ် ပက့ၤထီၣ်အိၣ်လံန့ၣ်နီၤ တဘၣ်ကိၢ်ဘၣ်ဂီၤရ့ပၢ်တဲန့ၣ် မ့ၢ်က့ၤထံၣ်ဘၣ်နဖါတံၢ်လၢန့ၣ်တကျးမးနၤ ဒီးပိာ်ခွါလဲၣ်လဲၣ် ပိာ်ခွါ12ဂၤန့ၣ် နဖါတံၢ်န့ၣ် ဒီဒူၣ်န့ၣ် အဃိန့ၣ် ပက့ၤထီၣ်အိၣ်က့ၤလၢကစၢၢ်ခံကလိကျါတကပၤလီၤ. စးထီၣ်ဖဲန့ၣ် ဖုကီၢ်ဝ့ၤဒီးအဖိခွါဖးတီၢ်နၢ်န့ၣ်နီၤ ပိာ်ထီၣ်လိာ်သးခံဃဲဃဲန့ၣ်နီၤ ဟဲက့ၤထီၣ်ဝဲဒၣ်ဆူ အပၢ်တၢ်လီၢ်တၢ်ကျဲဆူ ဖုကီၢ်ဝ့ၤအသဝီတၢ်လီၢ်တၢ်ကျဲဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်ဒီး ဟဲက့ၤအိၣ်မုာ်ဆိးပၢၤ ဟဲက့ၤအိၣ် အိၣ်ခုၣ်အိၣ်ကဘၣ်လၢကစၢၢ်ခံကလိကျါဒီး မၤကစၢ်အီၣ်ကစုဒီး အိၣ်ခုၣ်အိၣ်ကဘၣ်အိၣ်ဘှံးအိၣ်သါလီၤဒီး မ့ၢ်ဘၣ်တဲလၢတၢ်တဲဒ်န့ၣ် ကတၢၢ်ဒၣ်ဖဲလီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်တဲသ့ၣ်တဖၣ် ကိးနံၤနီၢ်ဂၤဒဲးနီၤ. ဒီးတၢ်တဲတယုၢ်ဒုးကမၤသးဒ်လဲၣ် အဃိန့ၣ်ဒုး ဒိးသန့ၤထီၣ်သးလၢသုတၢ်ကနၣ်ဖီခိၣ်လီၤနီၤ. အဃိန့ၣ်ဒီး စံးဘျုးစံးဖှိၣ်ဘၣ်က့ၤသုကိးဒံနီၢ်ဂၤဒဲး မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါ ဒီးနဒုၣ်နဒါတၢ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ.